စံးဘျုးကစၢ်ယွၤဒိၣ်နီၢ်မးလီၤ. ကစၢ်ယွၤမ့ၢ်ကစၢ်ယွၤလၢအဂ့ၤဒီး ကစၢ်ယွၤအကလုၢ်ကထါန့ၣ် update ထီဘိလီၤ. အဃိသတးဒီး ပဝဲလၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် ပအိၣ်တ့ၢ်လၢလီၢ်ခံ တသ့တန့ၢ်နီတဘျီဘၣ်. အပူၤကွံာ်တနွံ ပဒီပုၢ်ဝဲၢ်သ့ၣ်တဖၣ် ဆဲးယၤ phone တနွံတမ့ၢ် တနွံယဲအတီၢ်ပူၤလီၤ. တဲဒၣ်သရၣ်ဧၢ လၢသုအိၣ်န့ၣ် ပှၤမၤဘူၣ် 50 အမုၢ်နံၤဧါန့ၣ်, ယဆိကမိၣ်တၢ်တခါ မ့ၢ်ပတမၤဘူၣ်နီတဘျီမး. တဲဝဲပအိၣ်လံ ပှၤမၤဝဲဒၣ်ဘူၣ် 50 တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသ့ၣ်တဖၣ်လီၤ. ဖဲန့ၣ်န့ၣ် ယသးန့ၣ်ဟဲထူၣ်ဂဲၤလီၤ ယသးတဆဲးလံ. ဒီးပဒီပုၢ်ဝဲၢ်တနီၤကဒီး ဆဲးသကိး phone လၢပဝဲသ့ၣ်တဖၣ်က့ ပမၤဘူၣ် 50 လီၤ လၢကီၢ်ပယီၤန့ၣ်အိၣ်ဧါန့ၣ်, တၢ်တခါအံၤမ့ၢ်ဝဲတဖု အဝဲသ့ၣ်အဲၣ်ဒိးတဲဘၣ်တၢ်မနုၤလဲၣ်. အဃိန့ၣ် ဟးဒီးဆၢကတီၢ်နၣ်ရံၣ် အနီၢ်နီၢ်န့ၣ် ခမစ့ၢ်မၢဟ့ၣ်ခီဟ့ၣ်နီၤဝဲဒၣ်ဘူၣ် 50 ဂ့ၤ တဲယမၤတချုးတဝာ်ဒံးဘၣ်. အဃိန့ၣ် ဟးဒီးဆၢကတီၢ်နၣ်ရံၣ်န့ၣ် လၢထံဂၤကီၢ်ဂၤန့ၣ် တနွံညါအဝဲသ့ၣ်ဘါဝဲဒၣ်ဘူၣ် 50 အမုၢ်နံၤလီၤ. အဃိသတးန့ၣ် ယနာ်သပှၢ်ကတၢၢ် ပဝဲသ့ၣ်တဖၣ်လၢမ့ၢ်ပှၤစူၢ်က့ၤနာ်က့ၤတၢ် ဒီးပဝဲလၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ် တမ့ၢ်လၢပှၤမၤအဃိပမၤကီးဘၣ်, လံာ်စီဆှံအိၣ်အဃိဒီး ပဝဲသ့ၣ်တဖၣ် ပကလဲၤဝဲဒၣ်စ့ၢ်ကီးန့ၣ်လီၤ. တၢ်လၢဘူၣ် 50 န့ၣ် မ့ၢ်ပမ့ၢ်ကွၢ်ဝဲဒၣ်ဖဲ ကစၢ်ခရံာ်တဲဃာ်ဝဲဒၣ် ဒ်သိးမုၢ်ကလံၤမၤတၢ် အဆၢဒိၣ် 1 ဆၢဖိ 8 န့ၣ် တဘၣ်လဲၤဒံးတၢ်လီၢ်နီတပူၤတဂ့ၤနီၤ. သုဒိးန့ၢ်သးစီဆှံအစိကမီၤမ့ၢ်ဝံၤမး သုကဘၣ်လဲၤ ဒီးရၤလီၤတၢ်သးခုကစီၣ်လၢဟီၣ်ခိၣ်ဒီဘ့ၣ်လီၤ. ဖဲန့ၣ်အပျဲၢ်အဘီၣ်သ့ၣ်တဖၣ်ခီဝဲဒၣ် ဒီးပကထံၣ်ဘၣ်ဝဲဒၣ် ဖဲဘူၣ် 50 ပကိးလၢ Pentecost ဘူၣ် 50 န့ၣ် ပမ့ၢ်ကွၢ်တဟါညါအံၤ ပတၢ်မၤလိလံာ်စီဆှံ မၤတၢ်အဆၢဖးဒိၣ် 2 ဒီတဆၢလီၤ. အဃိပဝဲသ့ၣ်တဖၣ်လၢအဖးဝဲဒၣ်လံာ်မၤတၢ်အဆၢဖးဒိၣ် 2 ဒီးတၢ်ကၢၣ်သး ဒီးအနၢ်တပၢၢ်သ့ၣ်တဖၣ်ဒုး ဝံသးစူၤလီၤတဟါညါအံၤဒုး သုကၢၣ်တသ့ဘၣ်. အဂ့ၢ်ဒ်လဲၣ်, ပကမၤလိကစၢ်အကလုၢ်ကထါ ပနၢ်တပၢၢ်အဃိပကၢၣ်ဂ့ၤဂ့ၤ, ထီအဃိပကၢၣ်ဂ့ၤဂ့ၤ, တဟါညါအံၤဒုးလၢပကၢၣ်တဂ့ၤ, ပနၢ်တပၢၢ်ထွဲဝဲကအိၣ်, တၢ်အရ့ဒိၣ်ဝဲဒၣ် အမူးခံမူး ပသ့ၣ်ညါကကနနပထံပကီၢ်, ပအိၣ်လၢထံလီၢ်ကီၢ်ပူၤဘၣ်ဃးဒီးပှၤမ့ၢ်တဲဝဲဒၣ် Christmas ပအီၤလဲလဲလံ. ပှၤမ့ၢ်တဲဒၣ် Easter Sunday ပနၢ်ပၢၢ်အီၤကကနနလံ. အဂ့ၢ်ဒ်လဲၣ် တၢ်တအိၣ်တသ့ဘၣ်. ဘၣ်ဆၣ်တနံၤညါအံၤ မ့မ့ၢ်ဘူၣ် 50 န့ၣ် ပှၤမ့ၢ်ကိးဝဲဒၣ်န့ၣ် ပနၢ်တပၢၢ်ဒံးဘၣ်. ဒီးတၢ်တခါအံၤမ့ၢ်ဝဲဒၣ် မူးသၢမူးတမူးလၢတအိၣ်တသ့ဘၣ် လၢပှၤစူၢ်က့ၤနာ်က့ၤတၢ်အဂီၢ်န့ၣ်လီၤ. အဃိတမ့ၢ်ဖးစတၢ်ထွဲနၤဘၣ်, လံာ်စီဆှံပူၤအိၣ်ဝဲဒၣ်အဃိန့ၣ် ပဝဲသ့ၣ်တဖၣ် ပကမၤလိသကိး ဒ်သးစီဆှံနဲၣ်လိပှၤခဲလၢာ်ဒုး, ပမ့ၢ်ဘၣ်ဆၣ်ပှၤမၤဒ်လဲၣ်, ပှၤမၤအီၣ်ပှဲၤသီလဲၣ်ဒုးတဘၣ်, ပမၤထဲန့ၣ်ဒုး ပတၢ်တဟါညါတမ့ၢ် ပလံာ်စီဆှံကကတၢၢ်လၢၤဘၣ်. စီၤပကတဲလံ လံာ်စီဆှံအတၢ်ဘၣ်ထွဲလၢအိၣ်ဝဲဒၣ်လၢလံာ်မၤတၢ် အဆၢဖးဒိၣ် 2, တဟါညါအံၤ တၢ်ဂ့ၢ်အခိၣ်တီဒုးကမ့ၢ်ဒၣ် ဘူၣ် 50 အမုၢ်နံၤ, ဒီးပကထံၣ်ဘၣ်ဝဲဒၣ်တၢ်ဂ့ၢ်တဖၣ်လၢယွၤသ့ၣ်တဖၣ်လၢဘူၣ် 50 နံၤန့ၣ် 2 အဆၢဖိ 1, 2 ဖဲန့ၣ် ပကတၢ်ဆၢဒိၣ် 2 အဆၢဖိ 1 တုၤလၢကီၢ်, ပဝဲလၢလံာ်စီဆှံအိၣ်ညီသ့ၣ်တဖၣ် မၤကယလဲၤဘါယွၤအညါတဂၤတၢ်သ့ၣ်နီၣ် တဲအံၤလံာ်စီဆှံတဘ့ၣ်အညါဖးတ့ၢ်လီၤ, ယဖးက့ၤဒၣ်ယဖးအံၤလံ, တမ့ၢ်လံာ်စီဆှံဒီးယနာ်သပှၢ်ကတၢၢ်လီၤ. ကမ့ၢ်ဝဲဒၣ်လံာ်စီဆှံလၢပဖးအီၤ ဒီးပထံၣ်အဖျၢၣ်ကစီဒီဒ်န့ၣ်လီၤ. အဃိပကဖးကွၢ် ဒီးဘူၣ် 50 မုၢ်နံၤ ပှဲၤထီၣ်ဒီး အဝဲသ့ၣ်ခဲလၢာ်အိၣ်ဝဲအသးတဖျၢၣ်ဃီ လၢအလီၢ်တပူၤဃီလီၤ. ဒီးတၢ်သီၣ်လီၤဝဲသတူၢ်ကလာ်လၢမူခိၣ် ဒ်ကလံၤမုၢ်ဟဲထီၣ်ဝဲအသိးန့ၣ်, ဒီးမၤပှဲၤထီၣ်ဟံၣ်လၢအဝဲသ့ၣ်, ဒီးတၢ်အပျ့ၤတဖၣ်နီၤဖးလီၤအသးအိၣ်ဖျါထီၣ်လၢအီၤ, ဒ်မ့ၣ်အူလၢ်အသိး, ဒီးဆီၣ်လီၤလၢပှၤတဖၣ်န့ၣ် အပှဲၤထီၣ်ဒီးသးစီဆှံ, ဒီးကတိၤတၢ်လၢအပျ့ၤအဂၤတဖၣ် ဒ်သးန့ၣ်ဒုးကတိၤအီၤအသိးလီၤ. ဖဲအ intro တဲဂၤဝဲယီၢ်မနုၤန့ၣ် စီဆှံ ဒုးနၢ်ပၢၢ်ပဝဲသ့ၣ်တဖၣ်အသိး ပကလဲၤသကိးဝဲဒၣ်န့ၣ်လီၤ. ပက့ၤကွၢ်လၢလံာ်စီဆှံဟါ, အပျဲၢ်အဘီၣ်လၢပျၢၤသ့ၣ်တဖၣ် တဟါမၤနၢၤတၢ်သံဝံၤဒီး တဝံၤဒံးဘၣ်မး, ကစၢ်ခရံာ်မၤနၢၤတၢ်သံဝံၤဒီး တမ့ၢ်ဒ်အဝံၤဒံးဘၣ်, အိၣ်တ့ၢ်ဒံးမူဒါဖးဒိၣ်တခါမလဲၣ်, လၢကဟဲပာ်လီၤဝဲဒၣ် ကပၢနုာ်ဝဲဒၣ်ယွၤသးစီဆှံ လၢပပူၤဝံၤမးကပြၢ်လီၤဝဲ. အဃိသတးတၢ်တခါအံၤတအိၣ်တသ့ဘၣ်, Pentecost တအိၣ်တသ့ဘၣ်. ဘူၣ် 50 အဃိပမ့ၢ်တဲ Pentecost န့ၣ် ဝဲပတၢ်လဲၤယီၤလိာ်သးလၢ တၢ်ကရူၢ်ကရၢအိၣ်ဒီး Pentecost တဖှဲး တမ့ၢ်န့ၣ်ဘၣ်. အခါ မ့ၢ်ဒၣ်ဘူၣ် 50 လၢလံာ်ပာ်ဖှိၣ်သးန့ၣ် ပကထံၣ်ဘၣ်လၢခ့ခါကျိာ်လီၤနီၤ, တမ့ၢ်ယတဲလၢလံာ်အဂၤဒံးဘၣ်, ခ့ခါကျိာ်လၢပကိးအံၣ်စဲးထုးထီၣ်ဝဲဒၣ်န့ၣ် တဲဒၣ် ပှၤအဂၤ 80000 ဆူတကလီၢ် ဟဲပာ်ဖှိၣ်ထီၣ်အသး လၢတၢ်လီၢ်တတီၤဃီ လၢကလုာ်အါကလုာ် လၢအိၣ်လၢတၢ်လီၢ်အပူၤ သူဖံးဝါဖံးဘီဖံးသ့ၣ်တဖၣ် လီၤတၢ်အသိးန့ၣ် အဝဲသ့ၣ်တဖၣ်ဟဲဝဲဒၣ် လၢကဒိးန့ၢ်ဝဲဒၣ် ယွၤအတၢ်လီၤလးတမံၤမံၤ ဖဲန့ၣ်ဆၢကတီၢ်လၢဘူၣ် 50 ဆၢကတီၢ် ပှၤအဂၤလၢအကလီၢ်လီၤ. ပှၤအဂၤလၢအကလီၢ် အဃိန့ၣ်တနံၤညါအံၤန့ၣ် မ့ၢ်ဘူးယဆံ တအိၣ်တသ့ဘၣ်. အဂ့ၢ်ဒ်လဲၣ်, ပှၤခရံာ်ဖိ ပကိးလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ အဝဲသ့ၣ်တဖၣ်စးထီၣ်သူၣ်လီၤအသးလၢကစၢ်ခရံာ်အသးစီဆှံ ဘူးယဆံလိၤန့ၣ်လီၤ. အဃိန့ၣ် တၢ်လၢဘူးယဆံ ခီပညီဖဲလၢပကွၢ်တၢ်လၢလံာ်မၤတၢ်အဆၢဒိၣ် 2 န့ၣ် တဲဒၣ်ဒ်လဲၣ်, ခရံာ်သံလၢပဂီၢ်, ပျၢ်ပတၢ်ကမၣ်, ဒီးပကဲထီၣ်အပျဲၢ်အဘီၣ်လံဘၣ်ဆၣ်, တဝံၤဒံးဘၣ်နီၤ, ပကဲထီၣ်အပျဲၢ်လံဘၣ်ဆၣ်, အဝဲဒၣ်လၢပကမၤလၢထီၣ်ပှဲၤထီၣ် ကစၢ်ယွၤအတၢ်မၢလီၤဒ်န့ၣ်လီၤ. အဃိန့ၣ် တကတၢၢ်ဒံး သးစီဆှံဟဲလီၤတသ့ဘၣ်. သးစီဆှံမ့ၢ်တဟဲလီၤဒံးဘၣ်ဒီး ပရၤလီၤပသးလၢဟီၣ်ခိၣ်ဒီတဘ့ၣ်တသ့ဒံးဘၣ်. အဃိန့ၣ် ဘူးတခါအံၤ တအိၣ်ကိၢ်တသ့ဘၣ် လၢပထံပကီၢ်ပှၤမ့ၢ်တဘါဒံးဘၣ်ဆၣ် ပဝဲသ့ၣ်တဖၣ်ပလဲၤဝဲဒၣ် free, ပလဲၤဆိတ့ၢ်တၢ်, တၢ်နဘါကစၢ်ယွၤန့ၣ် နခံမံၤတၢ်တၢ်စှၤလီၤန့ၣ် ပလဲၤဆိဃာ်ဒီး ပှၤမ့ၢ်တဲကဲ ပကဘါဒၣ်ဘူးယဆံလီၤ ဝဲပကီၢ်ပသ့ၣ်ညါပနၢ်ပၢၢ်လံ အ့စ့လီၤ. စီၤတၢ်တခါအံၤ အခီပညီန့ၣ်မ့ၢ်ဒၣ် ကစၢ်ခရံာ်တူၢ်သံသးလၢပဂီၢ် ပျၢ်ပတၢ်ဒဲးဘး ညိကွံာ်တၢ်ခဲလၢာ်လၢပဂီၢ်လံ ဘၣ်ဆၣ် တဲဝဲဒၣ်ခီ သးစီဆှံဟဲလီၤလၢသုလီၢ်မ့ၢ်ဝံၤမး, သုဝဲသ့ၣ်တဖၣ် တၢ်လၢသုကဘၣ်မၤဂၢၢ်မၤကျၢၤက့ၤလၢကစၢ်ယွၤမၢလီၤသုဝံၤမး သုဘၣ်လဲၤလီၤ. အဃိန့ၣ် အအံၤမ့ၢ်တၢ်ဝဲဒၣ် အရ့ဒိၣ်ဝဲဒၣ်လၢ ပကိးလၢမူးအကျါန့ၣ် မူးသၢမူးတမူး လၢတအိၣ်ဒီးပှၤစူၢ်က့ၤနာ်က့ၤတၢ် အပျဲၢ်အဘီၣ်သ့ၣ်တဖၣ် ခရံာ်တၢ်အိၣ်ဖှိၣ်သ့ၣ်တဖၣ်တသ့ဘၣ်. ပျဲၢ်ဘီၣ်သ့ၣ်တဖၣ်န့ၣ် ကဘၣ်လဲၤတၢ်လၢသးစီဆှံတၢ်န့ၣ်အကျဲလီၤ. အဃိန့ၣ် တနံၤညါအံၤ ပကကွၢ်ဝဲဒၣ် လၢလံာ်မၤတၢ်အပူၤ ပကထံၣ်ဘၣ်ဝဲဒၣ်တၢ်ဂ့ၢ်တနီၤ လၢဘၣ်ဃးဒီး ဘူးယဲၢ်ဆံ အဆၢကတီၢ်တၢ်မၤအသးသ့ၣ်တဖၣ်လီၤ. တၢ်ဂ့ၢ်တၢတခါန့ၣ် ပကထံၣ်ဘၣ်ဝဲဒၣ် လၢကစၢ်ယွၤမ့ၢ်ကစၢ်ယွၤလၢအကလုၢ်တီ လၢဟ့ၣ်လီၤအပျဲၢ်အဘီၣ်သ့ၣ်တဖၣ်လၢသးစီဆှံလီၤ. ကစၢ်ခရံာ်တသးပ့ၤနီၣ်အတၢ်အၢၣ်လီၤနီတဘျီဘၣ်. ကစၢ်ခရံာ်တသးပ့ၤနီၣ်အတၢ်ဟ့ၣ်ပှၤအတၢ်အၢၣ်လီၤနီတဘျီဘၣ်. အဃိတနံၤအံၤတသးပ့ၤနီၣ်စ့ၢ်ကီးနၤဒီး တသးပ့ၤနီၣ်ယၤဘၣ်. အအံၤမ့ၢ်ဒၣ်တၢ် 49 အဆၢဖိ 15, 16 န့ၣ်သိၣ်လိပှၤ မိၢ်လၢအဒိအိၣ်ဖိနုာ်ဒၣ်လဲာ် မ့ၢ်သးပ့ၤနီၣ်အဖိကသးပ့ၤနီၣ် မ့မ့ၢ်ယဲလၢယမ့ၢ်သုယွၤအံၤ တသးပ့ၤနီၣ်သုနီတဘျီဘၣ်. ယကွဲးလီၤဃာ်သုမံၤလၢယစုညါသးအလိၤလီၤ. အဃိပကစၢ်လၢပဘါအီၤအံၤန့ၣ် မ့ၢ်ကစၢ်တဂၤလၢအကလုၢ်တီတုၤဒၣ်လဲာ် တသးပ့ၤနီၣ်အတၢ်အၢၣ်လီၤနီတဘျီဘၣ်. မုၢ်ကပမ့ၢ်ကွၢ်ဒၣ်ဖဲလံာ်စီဆှံ ဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်စိကမီၤ. အဃိတနံၤအံၤတၢ်စိကမီၤ ကဘၣ်အိၣ်ဒီးပှၤဂီၢ် တနံၤအံၤကစၢ်ခရံာ်တဲဝဲဒၣ် သးစီဆှံ ကဘၣ်အိၣ်ဒီးသုန့ၣ်လီၤ. အအံၤမ့ၢ်ဝဲဒၣ်တၢ်အရ့ဒိၣ်ကတၢၢ်လၢအပျဲၢ်အဘီၣ်သ့ၣ်တဖၣ်လီၤ. သုကကဲထီၣ်ယပှၤအုၣ်သးတဖၣ်လၢယရူၤၡလ့ၣ် ဒီးကီၢ်ယူဒၤ ဒီးကီၢ်ညါဒီးၡၤမရံပၢၢ်လၢဟီၣ်ခိၣ်အကတၢၢ်လီၤ. ကစၢ်ယွၤအကလုၢ်တီ အဃိယတဲထီဘိလီၤ. ကစၢ်ခရံာ်တဲဝဲဒၣ် ပမ့ၢ်ကွၢ်လၢလံာ်မၤကူးအပူၤန့ၣ် ပကထံၣ်ဘၣ် မးသဲပူၤလၢဖျါစ့ၢ်ကီး ကဘ့ၣ်ဒံးဘၣ်ဒီးဟီၣ်ခိၣ်တကတၢၢ်ဒံးဘၣ်. ဟီၣ်ခိၣ်ဆိကတၢၢ်တသ့ဒံးဘၣ်. အဂ့ၢ်ဒ်လဲၣ် ပှၤကိးဂၤဒဲးတနၢ်ဟူဒံးကစၢ်အကလုၢ်ကထါအဃိန့ၣ်လီၤ. အဃိတနံၤအံၤကစၢ်ယွၤ upgrade ဒီးတၢ်အိၣ်ဖှိၣ်သ့ၣ်တဖၣ် မဲာ်ညါပဘါယွၤလၢပခရံာ်တၢ်အိၣ်ဖှိၣ်လီၤ. သရၣ်တဂၤမ့ၢ်ဆၢတၢ်ဘါ ပနၢ်ဟူဒၣ်ပတဖုလီၤ. တမ့ၢ်ပလီၤပာ်ကံအီၤဘၣ်. ဘၣ်ဆၣ်က့ဒီး အဝဲ upgrade ဘၣ် ခီဖျိ COVID 2 နံၣ်လီၤ တၢ်အိၣ်ဖှိၣ်သ့ၣ်တဖၣ်ဘၣ်မလဲၣ်. ဘါသကိးယွၤလၢတၢ်အိၣ်ဖှိၣ်တကးဘၣ်. ဘါသကိးယွၤလၢတၢ်ကီၢ်အက့ ပဘါယွၤပအိၣ်လီၤလၢသရိာ်ပူၤ မ့ၢ်အိၣ်လၢဆံဆဲၣ်ဂၤ ဘၣ်ဆၣ်ပဝဲဒၣ်လၢ line ဖီခိၣ်တနီၤ လၢ Facebook တနီၤ နကွၢ် ကစၢ်ယွၤ upgrade ပှၤ ဒီးကစၢ်ယွၤကလုၢ်ကထါဒ်ကစၢ်မူဒါက့ အက့စ့ၢ်ကီးကလုၢ်ကထါတုၤလၢပ့ၢ်ပီၢ်ပူၤနၤဧၢ ပှၤအိၣ်လၢပ့ၢ်ပီၢ်ပူၤဘါသကိးတၢ်ဒီးပှၤသ့ တၢ်ဃးအံၤအဃိသတး က့တၢ်ဃးအံၤသ့ဒီးကွၢ်အလလလ အဃိသတးန့ၣ် တၢ်ဃးအံၤကါအဃိသတး တနီၤဘါယွၤလၢပ့ၢ်ပီၢ် နလဲၤအိၣ်သကိး နဘၣ်အိၣ်လၢပ့ၢ်ပီၢ်ပူၤဂၤ နကွၢ်လီၤနသး တၢ်ခါမ့ၢ်ယဲအိၣ်သကိး မ့ၢ်သးဟဲမ့ၢ်အိၣ်သကိး ဘျီနဒွးတဘၣ်တခါ တၢ်ဖုၣ်မၤကဒီးဝဲလၢနီၣ်ဝ့တလါန့ၣ် ဟဲလၢသုအိၣ်တၢ်ဃးအံၤအံၤ ဝဲပထံပကီၢ်ဒံးမ့ၢ်တဘၣ်သုတဲလၢတၢ်ဃးတဂ့ၤ ပစိၤဒီး တအိၣ်ဝဲ ယတဲ ဝဲပဝးဝးပသ့ပသး နီၢ်ဆံးစ့ခိၣ်မးအမျိုးမျိုး ယံာ်ဘျီန့ၣ် နဘၣ်စီၤပ့ၢ်ပီၢ် တလိၣ်နစီၤသဒၢမုၢ်လၢ နကဘၣ်စီၤပ့ၢ်ပီၢ်လဲၤအိၣ်သကိး နကအိၣ်လၢတဂၤပ့ၢ်ပီၢ်တဂၤပ့ၢ်ပီၢ် တၢ်ဃးအံၤမးအံၤ အဃိသတးန့ၣ် တနံၤအံၤန့ၣ် ကစၢ်ယွၤ upgrade ဝဲဒၣ် ကစၢ်ယွၤ upgrade ထီၣ်ဝဲဒၣ်တၢ်မနုၤလဲၣ် အတၢ်အိၣ်ဖှိၣ်သ့ၣ်တဖၣ် အပျဲၢ်အဘီၣ် ပှၤစူၢ်က့ၤနာ်က့ၤတၢ် တစူၢ်က့ၤနာ်က့ၤတၢ် ကိးဂၤဒဲး နၢ်ဟူကစၢ်ကလုၢ်ကထါသ့ ပှၤမ့ၢ်အဲၣ်ဒိးနၢ်ဟူ ပှၤလၢတအဲၣ်ဒိးနၢ်ဟူတနၢ်ဟူဘၣ်နီၤ ပှၤလၢတအဲၣ်ဒိးနၢ်ဟူန့ၣ် နအိးထီၣ်လၢအကပၤတၢ်အိၣ်န့ၣ် အစ့တဝ့ၢ်စါဘၣ် ဘၣ်ဆၣ်တနံၤအံၤကစၢ်ဒ်အမူဒါက့ တဲဒၣ်ယကလုၢ်ကထါန့ၣ် ပှၤမ့ၢ်နၢ်ဟူအီၤကိးကလုာ်ဒဲး ကိးမျိုးဒဲး တၢ်လီၢ်ကိးတီၤဒဲးမး ဟီၣ်ခိၣ်ဆိကတၢၢ်အဃိန့ၣ် ဟီၣ်ခိၣ်ဆိမ့ၢ်ကတၢၢ်န့ၣ် မူတံၢ်လၢတနံၤအံၤပရၤလီၤကစၢ်ကလုၢ်ကထါ မ့ၢ်ချ့လံလံ ဟီၣ်ခိၣ်ဆိကတၢၢ်ချ့လံလံလီၤ. အဃိန့ၣ် ပသရၣ်မုၣ်တဲဝဲဒၣ် ပသရၣ်မုၣ်ကျါတဂၤတဲဝဲဒၣ် ပတၢ်အခံတခါဒုန့ၣ် မ့မ့ၢ်လၢထံကီၢ်တၢ်ကမုာ်ကခုၣ်ဒု တၢ်ခါပမၤတဘၣ် အခံပကဝဲကၤဆ့ကညီကိးမုၢ်ညီဘၣ်အိၣ်ကတဲာ်ကတီၤဃာ်တၢ်လၢပကသံအီၤ အန့ၣ်ခါဒုသ့ၣ်စၢ် အဝဲတဲလၢယကနၣ်လိၤမီၢ်န့ၣ် ဆိတနံၤအံၤန့ၣ် ပဝဲသ့ၣ်တဖၣ် ဘၣ်ပာ်သူၣ်ပာ်သးက့ၤ လၢကစၢ်ကလုၢ်ကထါလၢစံးပှၤဒ်အံၤန့ၣ်လီၤ. အဝဲဒၣ်ဒ်အတဲသ့ၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်အသိးန့ၣ် ကယဲၢ်မ့ၢ်အပျဲၢ်အဘီၣ်သ့ၣ်တဖၣ်လၢဟဲလၢဘူၣ်ယဲၢ်ဆံန့ၣ် ကိးဂၤဒဲးနီၤ လီၤကမၢကမၣ်ဒိၣ်မးလီၤ. အဝဲဒၣ်မၤတီအကလုၢ်လၢအပျဲၢ်အဘီၣ်လၢစူၢ်က့ၤနာ်က့ၤတၢ်က့ၤအီၤကိးဂၤဒဲး ဒီးတၢ်တခါအံၤတမ့ၢ်ကစၢ်ခရံာ်အစိၤမၤတဲဝဲဘၣ်. တၢ်လၢကစၢ်ခရံာ်န့ၣ် တဟဲစတးထွဲတၢ်နီတခါဘၣ်. အဝဲဒၣ်ဟဲမၤတၢ်ဒ်လံာ်စီဆှံတၢ်အၢၣ်လီၤအိၣ်အသိး, ဒ်အပၢ်မၢလီၤအသိး, ဒ်မ့ၢ်ကစၢ်ယွၤအသိးန့ၣ်, လံာ်စီဆှံလၢ ပဝဲသ့ၣ်တဖၣ် ပတဲသးစီဆှံခဲလီၤလၢသုလိၤန့ၣ် တမ့ၢ်ကစၢ်ခရံာ်အစိၤမၤတဲဘၣ်နီၤ. အိၣ်လၢလံာ်ယိၤအ့လးအဆၢဒိၣ် 2 ဆၢဖိ 28 တဂၤဖျါဝဲဒၣ်လံ. အဃိန့ၣ် ပဝဲပတဖးဝဲဒၣ် လံာ်စီဆှံအလီၢ်လံၤအသီ ပတဂုာ်ကျဲးစၢးဆ့ၣ်ဖးအီၤဘျီန့ၣ် ပဝဲသ့ၣ်တဖၣ်ခဲလၢာ်ခဲဆ့ဒ် ပတသ့ၣ်ညါထွဲဘၣ်. ဘၣ်ဆၣ်ဖဲဖျါဝဲဒၣ် ယိၤအ့လး ဒီးလံာ်ယိၤအ့လးအံၤစ့ၢ်ကီး ဘၣ်တၢ်က့ၤပာ်ဖျါစ့ၢ်ကီးလၢမးသဲဆၢဒိၣ်, မၤကူး, လံာ်မၤတၢ်ဆၢဒိၣ် 2 ဆၢဖိ 16 ပကထံၣ်ဘၣ်ဝဲဒၣ်ဖဲန့ၣ်စ့ၢ်ကီးလီၤ. ပကထံၣ်ဘၣ်ဒ်လဲၣ်. ဒီးတၢ်ကမၤအသးလၢအလီၢ်ခံန့ၣ် ယွၤစံးဝဲဒၣ်, ယကလူလီၤဂာ်လီၤယသးလၢကယဲၢ်ဖိခွါသ့ၣ်တဖၣ် ကကတိၤတၢ်လၢဝံကျိာ်, ဒီးသုသးပှၢ်တဖၣ်ကမံမီၢ်တၢ်မံမီၢ်လီၤ. ဒီးတၢ်ကလုၢ်ဟ့သ့လီၤ. တမၤဝဲဘၣ်, တုၤလၢကုၢ်, တုၤလၢကုၢ်. အဃိသတးန့ၣ် ကုၢ်န့ၣ် ပှၤဆိကမိၣ်လၢတမ့ၢ်ပှၤကညီဘၣ်. လၢစိၤဆၢကတီၢ်မဲာ်ညါန့ၣ် ဖိခွါတဖၣ်ကထံၣ်တၢ်လၢညါခီဒီး မုၢ်တနံၤန့ၣ် ယကလူလီၤဂာ်လီၤယသး, ကစၢ်ယွၤတဲသးသး, သးမနုၤလဲၣ် သးစီဆှံန့ၣ်, ယကလူလီၤဂာ်လီၤယသးလၢသုကုၢ်ပိာ်မုၣ်ဒီးသုကုၢ်ပိာ်ခွါအလိၤလီၤ. ယကဟ့ၣ်လီၤတၢ်လီၤလိၢ်လီၤလးလၢမူခိၣ်ထး, ဒီးလၢဟီၣ်ခိၣ်လာ် တၢ်သွံၣ်ဒီးမ့ၣ်အူမ့ၣ်အူခုၣ်သဝံလီၤ. အိ နမ့ၢ်စဲးဖးဒၣ်ကစၢ်လၢပှၤလၢအသးသန့ၤသးလၢကစၢ်ယွၤသ့ၣ်တဖၣ် ကစၢ်ယွၤကနၣ်ဝဲအကလုၢ်ဒီးကဃုထၢအီၤလီၤ. အဃိတၢ်တခါအံၤန့ၣ် ပမ့ၢ်ကွၢ်လၢမုၢ်ကလံာ်မၤတၢ်အပူၤစ့ၢ်ကီးန့ၣ် ပကထံၣ်ဘၣ်ကစၢ်ခရံာ်က့ၤသူဝဲဒၣ် ဒီးစီၤပ့းတရူးစ့ၢ်ကီး က့ၤသူဝဲဒၣ်လၢလံာ်စီဆှံတတီၤအံၤအပူၤန့ၣ်လီၤ. ဖဲလံာ်မၤတၢ်အဆၢဒိၣ် 2, လံာ်မၤတၢ်အဆၢဖးဒိၣ် 2 အဆၢဖိ 16 တုၤလၢ 18 ဖဲန့ၣ် ပကထံၣ်ဘၣ်လၢ အဝဲက့ၤစူးကါဝဲဒၣ် ယွၤအကလုၢ်ကထါတခါအံၤန့ၣ်လီၤ. အဃိန့ၣ် တနံၤအံၤတၢ်လၢပမၤလိန့ၢ်တၢ်တခါ လၢအပျဲၢ်အဘီၣ်လၢပျၢၤသ့ၣ်တဖၣ် အဝဲသ့ၣ်တဖၣ်အကလုၢ်တဒ်သိးမး တမ့ၢ်စ့ၢ်ကီးပှၤယူဒၤဖိခဲလၢာ်ဘၣ်. ပမ့ၢ်ကွၢ်ဒၣ်ဖဲန့ၣ် ပှၤအံရၣ်ဖိပာ်, ပမ့ၢ်ကွၢ်ဒၣ်ဖဲလံာ်စီဆှံပူၤန့ၣ် ပကထံၣ်ဘၣ်ဖဲပှၤပာ်ဖှိၣ်အသးန့ၣ် ပမ့ၢ်ကွၢ်ဖဲ 9 န့ၣ် ပကထံၣ်ဘၣ် တဲဒၣ်လဲၣ်, ပှၤပာ်သ့ဖိ အအံၤမ့ၢ်ပှၤအိၣ်လၢအံရၣ်သ့ၣ်တဖၣ် တကးဒံးဘၣ် ပှၤမၤဒဲဖိ, ပှၤအ့လးဖိ, အခီပညီလံာ်စီဆှံကွဲးဒၣ် ပှၤသ့ၣ်တဖၣ်အံၤတမ့ၢ်ပှၤယူဒၤဖိဘၣ်န့ၣ်, ဒီးပကထံၣ်ဘၣ်ပှၤအိၣ်ဝဲဆိးဝဲလၢ မံစပၤ, မံစပတၤမံ, ဒီးကီၢ်ယူဒၤ, ဒီးကီၢ်ကပၤဒကံ, ဒီးပီၣ်တူၣ်, ဒီးအၤစံ, ဖြူကံ, ဒီးဖးပူလံ, အဲၤကူပတူး, ဒီးလံာ်ပူၤအကီၢ်အိၣ်ဘူးဒီးကီၢ်ကူၡ်သ့ၣ်တဖၣ်, ဒီးဖးသ့ၣ်ပှၤပတယၤ တိုင်းရင်းသားပေါင်းစုံ လူမျိုးပေါင်းစုံ တၢ်အဃိသတးကအိၣ်ကဃီကလာ်တကလီၤစဲဃဲ, ပှၤသ့ၣ်တဖၣ်အံၤတမ့ၢ်ပှၤဒ်သိးသိးဘၣ်. ပှၤလၢအဟဲသ့ၣ်တဖၣ်တမ့ၢ်ထဲပှၤထူးပှၤတီၤဘၣ်. တနီၤနီၤမ့ၢ်မုၢ်ဆ့ၣ်မုၢ်ဂီၤလီၤ. တနီၤနီၤမ့ၢ်အပျဲၢ်ဘီၣ်သီသံၣ်ဘှဲလီၤ. တနီၤနီၤန့ၣ်ကတိၤတနၢ်ပၢၢ်ဒီးကျိာ် ဟဲဒ်ဟဲလီၤ လၢတၢ်သးတဖျၢၣ်ဃီဟဲလီၤ. အဃိပကထံၣ်ဘၣ်ဝဲဒၣ် ကစၢ်ယွၤ ခိးဝဲဒၣ် ကစၢ်ယွၤကမၤတၢ်မနုၤလဲၣ်. ကစၢ်ယွၤဒ်ကဟဲလူလီၤသးစီဆှံအီၤ ဘၣ်ဆၣ်သးစီဆှံန့ၣ် ဖဲန့ၣ်အခါအမိၢ်အဖးဒီး တမ့ၢ်ကသ့ၣ်ညါပှဲၤဒံး တမ့ၢ်ကသ့ၣ်ညါပှဲၤဒံးဘၣ်ဆၣ် ပကထံၣ်ဘၣ်လၢအဝဲသ့ၣ် တုၤသးစီဆှံဟဲလီၤန့ၣ် ပကထံၣ်ဘၣ်ဝဲဒၣ်က့ၢ်ဂီၤ ဒ်သိးမ့ၢ်ကလံၤ မ့ၣ်အူ ပျ့ၤ ပကထံၣ်ဘၣ်ဒၣ် တၢ်သ့ၣ်တဖၣ်အံၤ အဝဲသ့ၣ်ထံၣ်ဝဲဒၣ် အဘျီန့ၣ် အဝဲသ့ၣ်ဒိးန့ၢ်ဘၣ်သးစီဆှံခဲလၢာ်ခဲဆ့လီၤ. တဒိးန့ၢ်တအိၣ်ဘၣ်နီၤ လိၣ်လီၤနကအိၣ်လၢကစၢ်ယွၤအဂၢၢ်ပူၤ လၢတၢ်လီၢ်တတီၤဃီ ဒ်အပျဲၢ်အဘီၣ်သ့ၣ်တဖၣ်ပာ်ဖှိၣ်သးလၢဘူၣ်ယဲၢ်ဆံ ပကထံၣ်ဘၣ်ဒၣ်ပှၤအါကလုာ် ပှၤဟဲလၢထံကီၢ်တဘျုးဘ့ၣ် တမ့ၢ်ပှၤယူဒၤဖိခဲလၢာ်ဘၣ်. အဝဲသ့ၣ်ဆိကမိၣ်ပှၤယူဒၤဖိလီၤ. ဘၣ်ဆၣ် ပှၤခဲလၢာ်န့ၣ် တနၢ်ပၢၢ်ဒီးကျိာ် ဘၣ်ဆၣ်ခံန့ၣ် အဝဲသ့ၣ်ကတိၤလီၤသး အဝဲကတိၤ ဟဲနသးကွၢ် အဝဲကတိၤယကျိာ်ဘၣ်နီၤ. အဝဲသ့ၣ်ဘၣ်ကမၢကမၣ် ဟဲနသးကွၢ် အဝဲတဂၤကတိၤယကျိာ်ဘၣ်. အနီၢ်အဝဲသ့ၣ်ကတိၤဒၣ်အကျိာ်လီၤ. ဘၣ်ဆၣ်တၢ်စိတၢ်ကမီၤတခါ လၢအိၣ်လၢသးစီဆှံ လၢဟဲလီၤလၢအပူၤန့ၣ် အဝဲသ့ၣ်ကတိၤထီၣ်တၢ်လၢတဂၤအကျိာ်ဘၣ်ဆၣ် နၢ်ပၢၢ်ဒီးအကျိာ်ခဲလၢာ်ခဲဆ့န့ၣ် တနံၤညါအံၤမ့ၢ်ဒၣ်သးစီဆှံ ဟဲလီၤဝဲဒၣ်လၢဘူၣ်ယဲၢ်ဆံန့ၣ် အဆိကတၢၢ်လၢအပျဲၢ်အဘီၣ်လၢအိၣ်ခိးသဂၢၢ်ဒၣ်ကစၢ်ယွၤသးစီဆှံသ့ၣ်တဖၣ် အအံၤပထံၣ်ဘၣ်ဒၣ်လၢ လံာ်မၤတၢ်အဆၢဒိၣ် 2 ပူၤ ကစၢ်ယွၤမ့ၢ်ကစၢ်လၢအကလုၢ်တီဒ်အတဲဝဲဒၣ်အသိး လူလီၤဝဲဒၣ်အကလုၢ်, လူလီၤဝဲဒၣ်သးမုၢ်စီဆှံလၢပှၤစူၢ်က့ၤနာ်က့ၤတၢ် ကိးဒံနီၢ်ဂၤဒဲး ကလုာ်ကိးဒူၣ်ဒဲးအလိၤ လၢအဝဲသ့ၣ်နၢ်ပၢၢ်လိာ်အကလုၢ် ဒီးကတိၤသကိးတၢ်အံၤ သ့ၣ်ညါထီၣ်ဝဲဒၣ်အကျိာ်ကိးဂၤဒဲးလီၤ. အအံၤမ့ၢ်ဒၣ်တၢ်လၢကစၢ်ယွၤမၤတၢ်လၢဘူၣ်ယဲၢ်ဆံအမုၢ်နံၤန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး တဘျီဘျီတၢ်ကီတၢ်ခဲဘၣ်ပှၤဖးဒိၣ်, ပမ့ၢ်လဲၤတုၤလၢထံအကီၢ် ပှၤသးစၢ်သ့ၣ်တဖၣ် လၢနဘၣ်တဲကလီၤဝါကျိာ် နကလီၤဝါကျိာ်တဖျၢၣ်တဖျၢၣ်န့ၣ် ဘျီလၢာ်ဘၣ်အသး, လၢန့ၣ်နၤတပၢၢ်ဒံးလံ နတၢ်လၢာ်လံ. ပမ့ၢ်လဲၤလၢပယီၤသ့ၣ်တဖၣ်အကျါစ့ၢ်ကီးန့ၣ်လီၤ နဘၣ်တဲလီၤ. ဘၣ်ဆၣ်မုၢ်ကအိၣ်ဝဲဒၣ်တနံၤ ယနာ်သပှၢ်ကတၢၢ် ကစၢ်ယွၤလူလီၤသ့ၣ်သးစီဆှံဝံၤလံ. တုၤပဝဲသ့ၣ်တဖၣ် ပဆၢမုၢ်လၢ်ကစၢ်ယွၤသပှၢ်ပှၢ် ပကတိၤလီၤပကျိာ်လီၤ. ဘၣ်ဆၣ်အဝဲသ့ၣ်ကနၢ်ပၢၢ်လၢအဝဲသ့ၣ်အကျိာ်. အဂ့ၢ်ဒ်လဲၣ် တနံၤညါအံၤ တုၤပစံးသးစီဆှံန့ၣ် မ့ၢ်တၢ်တခါလၢကျိာ်တခါ လၢပှၤကတိၤလၢပှၤကျိာ်ဘၣ်ဆၣ် လၢန့ၣ်တဂၤနၢ်ပၢၢ် တမ့ၢ်သးစီဆှံလၢအခ့အပှၤတဲပျ့ၤကျိာ်တၢ်အကျိာ်ကျါအံၤ အန့ၣ်တကျါဒ်ပနၢ်တပၢၢ်ခဲလၢာ်ခဲဆ့ဘၣ်. တနီၤနီၤသိၣ်လိလီၤသး အန့ၣ်လၢပူၤဆိလံ. ဖံပတၢ်မၤတသိၣ်လိလီၤသး မ့ၢ်တခီဟဲစီဆှံန့ၣ် ပှၤကညီဟံၣ်နၤတသ့ဘၣ်. ဟဲဒၣ်လၢပှၤလၢအမုၢ်လၢ်တၢ်လၢကစၢ်ယွၤလီၤ. ပဝဲကိးဂၤဒဲးပဒိးန့ၢ်အီၤသ့လီၤ. မုၢ်တနံၤ သုဝဲသ့ၣ်တဖၣ် သုမ့ၢ်ကတိၤသးစီဆှံဒီးပျ့ၤကျိာ် ယတကမၢကမၣ်ဘၣ်. ကစၢ်ယွၤတဲ သးဟ့ၣ်လီၤ. ယမ့ၢ်ကတိၤစ့ၢ်ကီးကမၢကမၣ်တဂ့ၤ. အလီၢ်မ့ၢ်အိၣ်ဒုးကဟဲလီၤ. ဖုသးပှၢ်အိၣ်တဂၤ တၢ်တဲယမ့ၢ်ဘါထုကဖၣ်တၢ်အိၣ်တခါနီၤ တဘၣ်ဆိကမိၣ်ကမၣ်ယၤ ယဲယမ့ၢ်ဘါထုကဖၣ်ဘါထုကဖၣ်န့ၣ် အိၣ်ယတၢ်ဘါထုကဖၣ်န့ၣ် ယနၢ်တပၢၢ်လၢၤဘၣ်. အဃိသတးန့ၣ် ယဲယအဲၣ်ဒိးတဲဆိကသု မ့ၢ်ဆၢဂ့ၤ ပှၤကစၢၢ်ခိၣ်ဖိလီၤ. အဝဲဒၣ်လဲၤဘါထုကဖၣ်လၢဟံၣ်တဖျၢၣ် ဖဲန့ၣ်ပှၤကိးလီၤဝဲကျါဟဲဘါယွၤအါကံလီၤ. အဝဲဒၣ်ဘါထုကဖၣ် ဘါထုကဖၣ် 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 အကလုၢ်သီၣ်ဒိၣ်ဒိၣ် တဲာ်မူထီၣ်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 ဘျီ တၢ်ဟဲပဲထီၣ်လၢကလီၤဝါကျိာ် တမ့ၢ်ပှၤမၤလိ တမၤလိဘူးကလီၤဝါကျိာ်နီတဖျၢၣ်. ဘၣ်ဆၣ်ဝဲဒၣ်ဘါထုကဖၣ်တၢ်ဟဲထီၣ်လၢကလီၤဝါကျိာ်မး တမ့ၢ်ကလီၤဝါကျိာ်ယိယိလၢတနံၤအံၤ classic ကလီၤဝါကျိာ် လၢပကိးဝဲဒၣ်လၢကလီၤဝါလၢပျၢၤသ့ၣ်တဖၣ်သူဝဲဒၣ်လၢအိၣ်လၢလံာ်စီဆှံ King James အပူၤန့ၣ် ဖဲန့ၣ်ဘါထုကဖၣ် ပှၤနိၣ်စၢ်ပှၤတဲ အ့ နကလီၤဝါဂ့ၤနၤလဲၣ် တဲမ့ၢ်ယၤ ယကတိၤကလီၤဝါကျိာ်တဘၣ်နီတဖျၢၣ်ဘၣ်. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် ပတဲဝဲဒၣ်တုၤသးစီဆှံဟဲလီၤလၢပလိၤ ဒီးတၢ်သ့ၣ်တဖၣ်အံၤဒုးနၢ်ပၢၢ်ပှၤန့ၣ် မ့ၢ်တၢ်တခါအံၤလၢဟဲလၢကစၢ်ယွၤ တဟဲလၢပှၤကညီဘၣ်. အအံၤတခါဒ်တဘၣ်ကနၢ်ပၢၢ်ကမၣ်တဂ့ၤ နၢ်ပၢၢ်ကမၣ်တဂ့ၤ မ့ၢ်တၢ်ဟဲလၢကစၢ်ယွၤလီၤ. ကဲတၢ်ဂ့ၢ်ခံခါတခါ လၢပကကွၢ်လၢလံာ်မၤတၢ်အဆၢဒိၣ် 2 ပူၤန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်ဂၤတခါ လၢလံာ်စီဆှံဒီတဆၢပူၤန့ၣ် ပှၤစူၢ်နာ်က့ၤတၢ် ပှၤစူၢ်က့ၤနာ်က့ၤတၢ်တဖၣ် ဒိးန့ၢ်တၢ်စိတၢ်ကမီၤ ဖဲဘူးယဲၢ်ဆံ ဒိးန့ၢ်တၢ်စိတၢ်ကမီၤ. တၢ်လၢကစၢ်ယွၤန့ၣ်မ့ၢ်တၢ်စိတၢ်ကမီၤအကစၢ်, အဃိအဝဲအဲၣ်ဒိးဟ့ၣ်ဒၣ်နၤတၢ်စိတၢ်ကမီၤ, တ့ၢ်နၤတၢ်ဂံၢ်စၢ်ဘါစၢ်ဘၣ်, တ့ၢ်နၤတၢ်ဃုကစွါဘၣ်, ဟ့ၣ်နၤတၢ်မနုၤလဲၣ်, တၢ်စိတၢ်ကမီၤ. အဃိတနံၤညါအံၤ နမ့ၢ်လဲၤတၢ်ဒီးကစၢ်ယွၤနစိနကမီၤအိၣ်, ပဝဲသ့ၣ်တဖၣ်တဘျီပသးလီၤဘှံး, အဂ့ၢ်ဒ်လဲၣ်, ပလဲၤတၢ်လၢပဂံၢ်ပဘါလီၤ. ပှၤကညီန့ၣ်အဂံၢ်ဘါန့ၣ် ဒ်သိးလၢ battery လီၤ, လၢာ်သ့ ဘၣ်ဆၣ်ကစၢ်ယွၤလၢနသန့ၤသးလၢအီၤန့ၣ် မ့ၢ်တိာ်ခၢၣ်တနၢၣ် လၢအဂံၢ်ဘါဆူၣ်ထီဘိ အဂံၢ်ဘါတစှၤဘၣ်. ပကထံၣ်ဘၣ်လံာ်စီဆှံတၢ်ဘၣ်ထွဲ ယၡါယၤအဆၢဒိၣ် 40, ယၡါယၤအဆၢဒိၣ် 40 ဆၢဖိ 28, 29 လံာ်စီဆှံတဆၢန့ၣ် ယဖးတဘျီတသးဝဲနီတဘျီ ဂ့ၤပသ့ၣ်, တဲဝဲဒၣ်ဒ်လဲၣ်, မ့ၢ်သုတသ့ၣ်ညါဘၣ် ကစၢ်ယွၤလၢသုဘါန့ၣ် တၢ်တဘှံးသးနီတဘျီ, တလီၤဘှံးလီၤတီၤစ့ၢ်ကီးဘၣ်. မ့မ့ၢ်သုဝဲသုလီၤဘှံးအဃိန့ၣ်တဲဒၣ်မနုၤလဲၣ်, ပှၤလၢအသန့ၤ ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်ဘါကစၢ် 40 ဆၢဖိ 31, 30, 31, ယၡါယၤအဆၢဒိၣ် 40 ဆၢဖိ 30, 31 န့ၣ် အဝဲဒၣ်တဲပှၤန့ၣ် ကစၢ်ယွၤတၢ်တဘှံးသးနီ တလီၤဘှံးလၢမၤစၢၤနၤနီတဘျီ, အဃိနလီၤဘှံးဧါ အဝဲဒၣ်ကဟ့ၣ်နၤတၢ်စိတၢ်ကမီၤန့ၣ်လီၤ. အဃိန့ၣ် ပကကွၢ်ဒၣ်ဖဲလံာ်မၤတၢ်အဆၢဒိၣ် 1 ဆၢဖိ 14, ပကကွၢ်စၢ်ကွၢ်, ပကဖးလံာ်စီဆှံန့ၣ် တၢ်ပမၤလိလံာ်စီဆှံ ပတဖးလံာ်စီဆှံနီတဘျီပသးမၤလဲၣ်. ကဲ, လံာ်မၤတၢ်အဆၢဒိၣ် 1 ဆၢဖိ 14 တဲဒၣ်လဲၣ်, အဝဲသ့ၣ်ခဲလၢာ် အိၣ်ဒီးပိာ်မုၣ်သ့ၣ်တဖၣ်, ပိာ်မုၣ်, ဒီးယ့ၣ်ၡူးအမိၢ်နီၢ်မၤရံ, ဒီးအဒီပုၢ်ဝဲၢ်သ့ၣ်တဖၣ်န့ၣ် သုဟးဖးမံဒိၣ်တစဲးန့ၣ် တဲလဲၣ်, ဖဲန့ၣ်ဖိ ဖဲန့ၣ်ဖိတဲလဲၣ်, ဘါထုကဖၣ်တၢ်တဘိယူၢ်ဃီလၢအသးတဖျၢၣ်ဃီလီၤ. ဝဲပှၤဘါထုကဖၣ်တဘၣ်ဃးဒီးဝဲနီၤ, တလီၤ ယက့ၤစံးဆၢတလီၤ, အဝဲဒၣ်ကဲ သရၣ်မုၣ်မူခိၣ်ကဘါယွၤ အိ သရၣ်မုၣ်မူခိၣ်ဘါယွၤလီၤ ဝဲပအိၣ်အ့ဆ့လီၤ. အန့ၣ်န့ၣ် ကိးကးန့ၣ် တလီၤပလိာ်ဒီးလံာ်စီဆှံ အခဲအံၤန့ၣ် နကွၢ်အိၣ်ဒီးပိာ်မုၣ်သ့ၣ်တဖၣ် လၢမဲာ်ညါစိန့ၣ် ပိာ်မုၣ်ဒီးပိာ်ခွါဘါသကိးယွၤမၤတသ့န့ၣ်, တၢ်လီၢ်တနီၤနီၤန့ၣ် ပှၤလဲၤနုာ်သ့လၢပှၤလုၢ်တၢ်အဒိၣ်တဂၤ တနံၤမးလဲၤနုာ်သ့တဘျီဒ်သိးဟးကၢ်ဟးကၠိ ကိးလၢတၢ်လီၢ် the most holy place န့ၣ် ပှၤလဲၤနုာ်သ့ဒၣ်ပှၤလုၢ်တၢ်အဒိၣ်တဂၤလီၤ. ပိာ်မုၣ်သးကလဲၤ ဘၣ်ဆၣ်ဖဲပထံၣ်တၢ်လီၤဆီတခါ အိၣ်ဒီးပိာ်မုၣ်တဖၣ်, ယၢၤထီၣ်ဝဲဒၣ်အမံၤဒီး by name ယ့ၣ်ၡူးအမိၢ်, ဒီးပိာ်မုၣ်သ့ၣ်တဖၣ် မၤတၢ်ဖျဲး ဝဲပမ့ၢ်ထံၣ်ပာ်ဖှိၣ်ထီၣ်ပသးမၤဖျဲး ဟဲတၢ်ကမုာ်ထီၣ်ခဲလၢာ်, အဝဲသ့ၣ်တတဲဘၣ် တဲဖျဲး, ဘါထုကဖၣ်လၢတၢ်သးတဖျၢၣ်ဃီ, လၢအခီပညီန့ၣ် တလုံးတဝတည်း ဆုတောင်းန့ၣ် အအံၤတမ့ၢ်ထဲပှၤယူဒၤဖိ အခါန့ၣ် emphasize ဒၣ်ပှၤယူဒၤဖိအဃိ ပှၤယူဒၤဖိဧါ ကဲပကွၢ်သီတတီၤ ဖဲလံာ်မၤတၢ်အဆၢဒိၣ် 2 ဆၢဖိ 1, ဖဲဘူးယဲၢ်ဆံမုၢ်နံၤ ပှဲၤထီၣ်ဒီး အဝဲသ့ၣ်ခဲလၢာ် အိၣ်ဝဲလၢသးတဖျၢၣ်ဃီ မုၢ်ဂီၤအံၤန့ၣ် ပှၤဂၤဃိးကလးတကလီၢ်အံၤ အဝဲသ့ၣ်အီၣ်တၢ်မနုၤ ပာ်ဖှိၣ်ထီၣ်သးလီၤတၢ်မနုၤလဲၣ် အိၣ်ဖှိၣ်လၢသးတဖျၢၣ်ဃီ, ဟါ, တနံၤညါအံၤသးစီဆှံတဲလီၤစံးအကၠီဒိၣ်, လံာ်စီဆှံတဲဒၣ်တၢ်မနုၤလဲၣ်, ဒီးပှၤဝဲဆှၢလၢသးတဖျၢၣ်ဃီ, စံးလုံးခြင်းသည် အင်အား, အခဲအံၤအဝဲသ့ၣ်တဖၣ် ကစၢ်ခရံာ်သံလံ, ဘၣ်ဆၣ်ကစၢ်ခရံာ်တဲတ့ၢ်ဝဲဒၣ် မူလၢခဲလၢာ်လၢတၢ်မနုၤလဲၣ်, သးတဖျၢၣ်ဃီ. အဃိသတးန့ၣ် ပကထံၣ်ဝဲဒၣ်တၢ်ကတိၤ, ယသ့ဘၣ်သူၣ်ဘၣ်သးအဃိ ယက highlight ဝဲဒၣ်တၢ်ကတိၤဖိလၢအမ့ၢ်ဒၣ် သးတဖျၢၣ်ဃီ, သးတဖျၢၣ်ဃီ. တနံၤညါအံၤပဝဲသ့ၣ်တဖၣ် တၢ်လၢတၢ်သးတဖျၢၣ်ဃီန့ၣ်ကီမး, ပကဲတၢ်လၢတဒ်သိးဘၣ်. ဒ်န့ၣ်အသိး ပဝဲသ့ၣ်တဖၣ်ပတၢ်အီၣ်တၢ်အီလဲၣ်တဒ်သိးဘၣ်. ဘၣ်ဆၣ်တနံၤအံၤတၢ်လၢတၢ်သးတဖျၢၣ်ဃီစံးတၢ်န့ၣ်တၢ်မနုၤလဲၣ်. မ့မ့ၢ်တခီလၢပတၢ်ပညိၣ်တမံၤဃီလၢပတၢ်ဟဲလၢကစၢ်ယွၤအမဲာ်ညါအံၤန့ၣ် မ့ၢ်ဒၣ်ယွၤတဂၤဃီအမဲာ်ညါန့ၣ် ပဝဲသ့ၣ်တဖၣ် ပအိၣ်ဒီးတဂၤဃီသးလၢခရံာ်အပူၤန့ၣ်လီၤ. အဝဲဒၣ်ဂီၤစုဂီၤခီၣ်လၢခရံာ်တၢ်အိၣ်ဖှိၣ်သ့ၣ်တဖၣ်အပူၤ, လၢတၢ်ဂ့ၢ်အါကလုာ်အဃိပထံၣ်ဘၣ်တၢ်အိၣ်ဖှိၣ်သ့ၣ်တဖၣ်ဘၣ်မနုၤလဲၣ်, တၢ်ပာ်ဖှိၣ်ဘါထုကဖၣ်စှၤလီၤဝဲဒၣ်, တုၤတၢ်ထုကဖၣ်စှၤဒီးတၢ်စိတၢ်ကမီၤစှၤလီၤအဃိအံၤတဲထီဘိလီၤ. ပတၢ်အိၣ်ဖှိၣ်တၢ်ထုကဖၣ်တနံၤန့ၣ် မ့ၢ်တၢ်အသးသမူလီၤ. ပဘါဃးလၢဟံၣ်လီၤ. မုၢ်တနံၤပကွၢ်ဟဲက့ၤဘါလၢကၠိသပှၢ်ကတၢၢ်လီၤ. ပသ့ၣ်နီၣ်ထီၣ်က့ၤ ဖဲတချုး COVID အခါန့ၣ် ပဒ့ခွါသရၣ်လၢဒိၣ်ထူဒီးသရၣ်မုၣ်အ့စၣ်န့ၣ် ခိးနီၢ်ကီၢ်တၢ်ထုကဖၣ်တဲနၤန့ၣ် ဖဲန့ၣ်အခါ စး COVID ကဲထီၣ်ဘျီမတၤ မၤထဲလဲၣ်မတၤ ဘၣ်မၤက့ၤလၢတၢ်ထုကဖၣ်တဲနံၤ, ဘၣ်ဆၣ်ဒ်လဲၣ်ဂ့ၤဒ်လဲၣ် တဲနံၤဂ့ၤတဲနၤဂ့ၤ ဒံးဂၤလၢနကဘါထုကဖၣ်လီၤ. နမ့ၢ်ဘါထုကဖၣ်လံဒီး တနံၤညါအံၤတၢ်စိတၢ်ကမီၤအိၣ်လီၤ. မ်ဘါထုကဖၣ်တၢ်သးတဖျၢၣ်ဃီ တဲဒၣ်ကျီၢ်ဖးအိၣ်လွံၢ်ဒု, တဒုအနၢၤကွ့ တဒုအနၢၤကွ့, အဝဲသ့ၣ်အိၣ်လွံၢ်ဒုန့ၣ် ခ့ယုၢ်ဒီးဟဲကးအကပၤတဘူၣ် ဖဲန့ၣ်န့ၣ် ခ့ယုၢ်သ့ၣ်ညါဒၣ်ပှၤလွံၢ်ဒုဒ်အံၤ လဲၤကးကပၤတဲ, တဲဒီးအံၤ သုလွံၢ်ဒုဒီး သုထဲသိးယၤကွၢ်ဒီး ကြၢးတၢ်လၢသုအိၣ်တဂၤတသနၢၣ် တဂၤတသနၢၣ် လၢအိၣ်ဒီးတၢ်တဂၤမၠးတဂၤ အရှ့တဂၤနးတဂၤ အဝဲသ့ၣ်သဘောကျအံၤနီၤ, ပမ့ၢ်အိၣ်ဒ်န့ၣ်ဒီးဝံၤလီၤ တၢ်ပနီၢ်ကစၢ်စူၣ်ထံ စးထီၣ်ဖဲန့ၣ် ခ့ယုၢ်လီၤတဒုတဒုတဒု လၢခံကျီၢ်လွံၢ်ဒုပျဲအိၣ်လီၤ. အအံၤတၢ်အိၣ်ဒီးတၢ်အဒိတဲာ်လီၤ. ဘၣ်ဆၣ်တနံၤညါအံၤတၢ်အိၣ်ဖှိၣ် မိၢ်အိၣ်သးလၢန့ၣ်တနၢၣ် လၢန့ၣ်တနၢၣ် လၢန့ၣ်တနၢၣ် လၢန့ၣ်တနၢၣ်စ့ၢ်ကီး တနံၤညါအံၤန့ၣ် အန့ၣ်မ့ၢ်ဒၣ်နကပျဲအိၣ်အလါလါလီၤ. တၢ်လၢခရံာ်တၢ်အိၣ်ဖှိၣ်လၢဘုၣ်ယဲၢ်ဆံစးထီၣ်ဝဲဒၣ်အံၤန့ၣ် စးထီၣ်လၢတၢ်သးတဖျၢၣ်ဃီန့ၣ်, တနံၤညါအံၤပဝဲသ့ၣ်တဖၣ် တၢ်သးတဖျၢၣ်ဃီဟါမၢ်ကဲထီၣ်သးအဖျၢၣ်ဖျၢၣ်တမၤတကိးလဲၣ်. အဃိန့ၣ် တနံၤညါအံၤပကထံၣ်ဘၣ်ဒၣ်တၢ်မနုၤလဲၣ်, တၢ်သးတဖျၢၣ်ဃီ, ဒီးခံခါတခါပထံၣ်ဘၣ်တၢ်မနုၤလဲၣ်, တၢ်ထုကဖၣ်သကိးနၤဧၢ, တၢ်ထုကဖၣ်သကိး. အဃိပမ့ၢ်ကွၢ်ဒၣ်ဖဲ လံာ်မၤတၢ်အဆၢဒိၣ် 12 အပျဲၢ်အဘီၣ်သ့ၣ်တဖၣ် မၤန့ၢ်ဝဲဒၣ်အစနစ်တခါန့ၣ်ဂ့ၤနၤဧၢ. တၢ်အိၣ်ဖှိၣ်ဖဲန့ၣ်အခါ တၢ်အိၣ်ဖှိၣ်ကဲထီၣ်လံ ကဲထီၣ်တၢ်အိၣ်ဖှိၣ်တဖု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 လံ ဘၣ်ဆၣ်မၤဒံးတၢ်တခါလီၤတၢ်မနုၤလဲၣ်. ဖဲစီၤပ့းတရူးဘၣ်တၢ်ဖီၣ်ဃာ်အီၤ လၢစီၤပၤဟ့ရိာ်န့ၣ်, စီၤပၤဟ့ရိာ်သ့ၣ်ညါဒၣ် စီၤပ့းတရူးမ့ၢ်ပှံၤန့ၣ် ပှဲၤသ့လံ မျိုးပြုတ်လံ အမြစ်ပြုတ်လၢာ်လံ ပှၤစူၢ်က့ၤနာ်က့ၤတၢ်, ဒီးအဝဲခီဖျိလၢတၢ်မနုၤလဲၣ်, ဖီၣ်ဃာ်ဝဲဒၣ်စီၤပ့းတရူး, ဒီးအဝဲဒၣ်မၤသံဝဲဒၣ်စီၤယၤကိာ်န့ၣ် ပှၤယူဒၤဟီၣ်ခိၣ်နၢ်သ့ၣ်တဖၣ်သ့သဘောကျလီၤ. ဖဲန့ၣ်န့ၣ် အဝဲဒၣ်သ့ၣ်ညါ မ့မ့ၢ်စီၤပ့းတရူးဒ်ဝံၤလံ, အဝဲကမၤန့ၢ်တၢ်ဂၢၢ်တၢ်ကျၢၤလီၤ. ဒီးပကသ့ၣ်ညါသ့ၣ်ညါပှၤတဖုန့ၣ် တၢ်လၢစီၤပ့းတရူးန့ၣ် မ့တမ့ၢ်ပှၤဒိၣ်ပှၤထီန့ၣ် မ့ၢ်ဒၣ်ပှၤမၤညၣ်တဂၤလီၤ. အဃိသတးန့ၣ် ပကထံၣ်ဘၣ်ဒၣ် ခီဖျိလၢဘူၣ်ဆၢကတီၢ်အဃိသတး အဝဲတအဲၣ်ဒိးမၤသံဘၣ် ပၢနုာ်ဝဲလၢဃိာ်ပူၤ, တၢ်လၢစီၤပ့းတရူးမ့တမ့ၢ်ပှၤမံၤဟူသၣ်ဖျါန့ၣ် ဘၣ်ဆၣ်ပကထံၣ်ဘၣ်တဲ မၢပှၤသုးဖိ 16 ဂၤခီ ပာ်တၢ်လၢဃိာ်အဒၢပူၤတဒၢးသ့ၣ်ညါဒၣ်ပှၤတဖုအစွမ်းအစ လၢမ့ၢ်ဘၣ်လၢအိၣ်ဒီးတၢ်စိတၢ်ကမီၤ အဃိသတး တနံၤညါပဝဲခရံာ်ဖိကဒဲကဒဲ ပစွမ်းအစအိၣ်ပတသ့ၣ်ညါ, မ့မ့ၢ်စီၤပၤသ့ၣ်ညါ, ဖဲန့ၣ်ပကထံၣ်ဝဲလၢ ကဆှၢဝဲလၢဘူၣ်ပူၤလီၤ. ဘူၣ်မ့ၢ်ပူၤလီၤန့ၣ် ကဆှၢဒီးကမၤသံဝဲသၢ, စီၤပ့းတရူးဘၣ်တၢ်ပၢၤအီၤလၢဃိာ်ပူၤ, တၢ်လၢဟီၣ်ခိၣ်ချၢန့ၣ် ထီဘိတဲလီၤ တၢ်အကျၢၤကတၢၢ်န့ၣ်ဃိာ်လီၤ. ဃိာ်န့ၣ်ကျၢၤမး, ပှၤလၢအလီၤဘၣ်ဃိာ်န့ၣ် တီၢ်ယိာ်တၢ်ယိာ်န့ၣ် ဟဲက့ၤထူၣ်ဖျဲးကီးလီၤ. ပကထံၣ်ဘၣ်ဘၣ်တၢ်ခီလၢသုးဖိ, တၢ်လၢသုးဖိန့ၣ်မ့ၢ်တၢ်လီၤပျံၤကတၢၢ်လီၤ, မ့ၢ်စီၤကးကျိ, ဒီးဖဲအံၤဘၣ်တၢ်ဆှၢဃာ်လၢထး, ထးန့ၣ်အမၤကတၢၢ်လၢဟီၣ်ခိၣ်ချၢစ့ၢ်ကီး, တနံၤအံၤတၢ်အမၤတၢ်အကျၢၤတၢ်လီၤပျံၤသ့ၣ်တဖၣ် ပာ်ဖှိၣ်ထီၣ်သးသၢဖုနမၤဒ်လဲၣ်န့ၣ် ဘၣ်ဆၣ်နမၤအီၤသ့တကးချံးလီၤနကီၢ်, လၢတၢ်သးတဖျၢၣ်ဃီပကထံၣ်ဘၣ်လဲၣ်, တၢ်အိၣ်ဖှိၣ်ဟဲစးထီၣ်လံ, တၢ်အိၣ်ဖှိၣ် လၢမူကတနၢ်ဟူဘၣ်, ဘၣ်ဆၣ်က့တၢ်အိၣ်ဖှိၣ်စးဘၣ်မနုၤလဲၣ် အဝဲသ့ၣ်သ့ၣ်ညါဒၣ်, အဝဲသ့ၣ်တဖၣ်က့ၤလၢတဂၤထံတဂၤကီၢ်လီၤ ဒုးအိၣ်ထီၣ်တၢ်အိၣ်ဖှိၣ်သ့ၣ်တဖၣ်လံ. တၢ်အိၣ်ဖှိၣ်မၤမနုၤလဲၣ်, တၢ်အိၣ်ဖှိၣ်န့ၣ်တၢ်မၤမနုၤအိၣ်လဲၣ်, ဘၣ်ဘါထုကဖၣ် တၢ်လၢယွၤသပှၢ်ပှၢ်လၢမတၤအဂီၢ်လဲၣ်. စီၤပ့းတရူး ဘၣ်သ့ၣ်သ့ၣ်စီၤပ့းတရူး ကဟဲတုၤပူၤလၢအိၣ်တဘျီတခီၣ်လီၤ. တတဲအံၤတၢ်တဂၤတဘၣ်ဃးဒီးယၤဘၣ်, အဝဲတတဲဘၣ်. မ့ၢ်တခီစီၤပ့းတရူးအဂီၢ် အဝဲသ့ၣ်ဘါထုကဖၣ်ထိၣ်ခိၣ်လိၤလိၤ လၢန့ၣ်တဖုထိၣ်ခိၣ်လိၤလိၤ, တၢ်အိၣ်ဖှိၣ်န့ၣ် ဖဲတုၤယဲၢ်ဒီးတၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်ခီဖုဒဲးလီၤမး. တနံၤညါအံၤတၢ်အိၣ်ဖှိၣ်လဲၤယီၤသးလၢအိၣ်ဝဲပတမ့ၢ်ဒၣ် လၢဘျၢထံဘၣ် တနီၤနီၤတမ့ၢ် အဝဲပတမ့ၢ်ဒီးလၢ KBC လၢတအိၣ်အိၣ်ရှုပ်ပသ့ၣ်ဘျီ မ့ၢ်သးကဘါသကိးတၢ်ဒ်လဲၣ်ဆၢကတီၢ်လဲၤတဲတဘၣ်. အဃိန့ၣ် တနံၤညါအံၤန့ၣ် ဘၣ်ပာ်သူၣ်ပာ်သး ဖဲတၢ်အိၣ်ဖှိၣ် တုၤပစံးတၢ်အိၣ်ဖှိၣ်န့ၣ် အိၣ်ဒၣ်တဖုလီၤ လၢအမ့ၢ်ဒၣ်တၢ်မနုၤလဲၣ်, ခရံာ်အတၢ်အိၣ်ဖှိၣ်လီၤ. တၢ်အိၣ်ဖှိၣ်သ့ၣ်တဖၣ် ဘါထုကဖၣ်ဖဲန့ၣ် ပကထံၣ်ဘၣ်စီၤပၤဟီၣ်ခိၣ်ချၢပှၤဒိၣ်န့ၢ်အီၤမးဒိၣ်န့ၣ် ဘါထုကဖၣ်, ပကထံၣ်ဘၣ်တၢ်မနုၤမၤသးလဲၣ်, ကစၢ်ယွၤပျၢ်လီၤဝဲဒၣ်အကလုၢ်, ဒီးပကထံၣ်ဘၣ်ဒၣ် ပျံၤစၢဃာ်အသး, သုးဖိသ့ၣ်တဖၣ်မံခီၣ်လၢအကပၤ အိၣ်လၢအဃိာ်ပူၤ ဘၣ်ဆၣ်တၢ်ထုကဖၣ်သပှၢ်ပှၢ်, တၢ်သ့ၣ်တဖၣ်အံၤလီၤဃဲၤခဲလၢာ်ခဲဆ့, တၢ်သ့ၣ်တဖၣ်အံၤအိးထီၣ်သးခဲလၢာ်ခဲဆ့, စီၤပ့းတရူးဟဲက့ၤထီၣ်ဝဲဒၣ်သ့လီၤ. ဘါထုကဖၣ်ဝံၤနာ်အီၤတစဲး, ပှၤဘါထုကဖၣ်သ့ၣ်တဖၣ် ပှၤတဲစီၤပ့းတရူးဟဲက့ၤဘါအီၤဘါမီၤန့ၣ် နာ်က့တနာ်ဝဲခါဒ်န့ၣ် ပျးတနာ်တခါဒီး ဘါဒုဘါလၢစီၤပ့းတရူးကထူၣ်ဖျဲးတုၤ ပှၤဟဲက့ၤတဲဝဲဒၣ် ဟဲ စီၤပ့းတရူးဟဲက့ၤလံ အါလၢနပျုၢ်ယၤ ပှၤလၢပှၤဖီၣ်ဃာ်န့ၣ်ထူၣ်ဖျဲးကသ့ဧါ, တကပၤအီၤဘါတကပၤတနာ်န့ၣ်အိၣ်လၢပှၤခရံာ်ဖိလီၤ. အဃိန့ၣ် ပဝဲခရံာ်ဖိန့ၣ် ယုံကြည်သော မယုံကြည်သူများ မ့ၢ်တဲန့ၣ် ပကနၣ်တပျီ, မ့ၢ်တဲ ပှၤခရံာ်ဖိလၢအနာ်တၢ်လၢတနာ်တၢ်သ့ၣ်တဖၣ်, မ့ၢ်တဲဒ်အန့ၣ်အိၣ်ဒၣ်ပှၤတဲလီၤပှၤလီၤ. အဃိသတးန့ၣ် တနံၤအံၤ ပဝဲသ့ၣ်တဖၣ် ပမ့ၢ်ကွၢ်ဝဲဒၣ်ဖဲန့ၣ် တုၤနပာ်ဖှိၣ်ဘါထုကဖၣ်လံန့ၣ် တနံၤအံၤနတအိၣ်လၢတၢ်ဆိကမိၣ်အပျၢ်နီတဘျီ နအိၣ်ဒၣ်လၢတၢ်ဆိကမိၣ်အဖီခိၣ်လီၤ. အဂ့ၢ်ဒ်လဲၣ်, နမၤတသ့ဘၣ်ကစၢ်ယွၤမၤဝဲဒၣ်လၢပှၤလၢအဘါထုကဖၣ်တၢ်အဂီၢ်န့ၣ်လီၤ. သၢခါတခါပထံၣ်သးလဲၣ်, အဝဲသ့ၣ်တဖၣ် ပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် တၢ်တခါလၢ ပကထံၣ်ဘၣ်ဖဲန့ၣ် အဝဲသ့ၣ်တဖၣ်န့ၣ် ပာ်သူၣ်ပာ်သးဝဲဒၣ် တၢ်ဆၢကတီၢ် လၢတၢ်မနုၤလဲၣ် တၢ်အိၣ်သးတခါအံၤ, တၢ်ပာ်ဖှိၣ်ထီၣ်သး အအံၤမ့ၢ်ဝဲဒၣ်တၢ်လၢအဝဲသ့ၣ်သးစဲဝဲဒၣ်, ဝဲတနံၤညါအံၤ တၢ်ပာ်ဖှိၣ်ထီၣ်သး ပတသ့သးစဲလၢၤဘၣ်နီၤ, ဘၣ်ဆၣ်ပျဲၢ်ဘီၣ်လၢပျၢၤတဖၣ်သးစဲဝဲဒၣ်, အဝဲသ့ၣ်တဖၣ်ပာ်ဖှိၣ်ထီၣ်သးဘျီဘၣ် မၤလိသကိးကစၢ်ယွၤအကလုၢ်ကထါနၤဧၢ ပာ်ဖှိၣ်ထီၣ်သးဘျီဘၣ်မနုၤလဲၣ် အဝဲသ့ၣ်ထံၣ်လိာ်သကိးသး, ဆၢဂ့ၤဆၢဝါလိာ်သကိးသး အဝဲပတၢ် question တဘျီတမ့ၢ်ပာ်ဒံးပာ်ကမၣ် question အဂီၢ်ဘၣ်န့ၣ် တၢ်ပှၤလၢ question အဖိလံလီၤ, တဘျီ question န့ၣ် နမ့ၢ်ဘါယွၤဘၣ်တၢ်ဘါန့ၣ် အိၣ်အိၣ်ရူၢ်တဖျၢၣ်မီၤဆၣ်တကလုာ်နၤ, ဘၣ်ဆၣ်ပှၤမ့ၢ်ပြၢတၢ်ဟါ, ရူၢ်ပှဲၤဘီလံၤဘီပှၤပှဲၤ, အဃိန့ၣ်တဘျီဘျီ အဝဲသ့ၣ်အီၤတဒံးဘၣ်, အဝဲသ့ၣ်ပာ်သူၣ်ပာ်သးဝဲဒၣ်တၢ်မနုၤလဲၣ်, အဝဲသ့ၣ်ကအိၣ်သကိးဒ်သိးသိးလၢကမၤလိကစၢ်ကလုၢ်ကထါ ကထံၣ်လိာ်သးတၢၣ်ပီၣ်သကိး ဒီပုၢ်ဝဲၢ်သးတဖျၢၣ်ဃီန့ၣ်, အအံၤမ့ၢ်ဒၣ်တၢ်ဂ့ၢ်လီၤဆီလၢပထံၣ်ဘၣ်လၢဘူၣ်ယဲၢ်ဆံ လၢအပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ဒီးတၢ်တဂၤတခါန့ၣ် အိၣ်ခိးဝဲဒၣ်ကစၢ်ယွၤ ကမၢအဝဲသ့ၣ်မၤတၢ်မနုၤလဲၣ်လီၤ. အအံၤမ့ၢ်တၢ်အရ့ဒိၣ်ကတၢၢ် တၢ်ကစၢ်ယွၤတဲဃီၤ သးစီဆှံမ့ၢ်တဲလီၤလီၤသံလိာ်ဒ်န့ၣ် တဘၣ်လဲၤဒ်ရ့, တဘၣ်မၤဒ်န့ၣ် အဃိအဝဲသ့ၣ်ခိးဝဲဒၣ်အမ့ၢ်ကလီဒ်လဲၣ်. အဝဲသ့ၣ်မုၢ်လၢ်ထဲကစၢ်ယွၤ ကမၢအီၤတၢ်မနုၤလဲၣ်, ဒီးအဝဲသ့ၣ်အဲၣ်အိၣ်ပာ်ဖှိၣ်သးလၢတၢ်ဂ့ၢ်တခါန့ၣ်န့ၣ်လီၤ. အဃိသတးန့ၣ် တနံၤညါအံၤ အဝဲသ့ၣ်မုၢ်လၢ်ဝဲထဲကစၢ်ယွၤ တုၤနမုၢ်လၢ်ကစၢ်ယွၤဒ်တၢ်ဂ့ၢ်ဟဲပိာ်ထီၣ်အခံလီၤ. ဒီးတုၤကစၢ်ယွၤမၢနၤဒ်တၢ်မူထီၣ်ဂဲၤထီၣ်မၤသး, ပကထံၣ်ဘၣ်ဒၣ်လၢ ဖဲန့ၣ်တၢ်မၤသးတၢ်စံၣ်တဲၤတဲလီၤတဘျီဒိၣ်န့ၢ်သးသမူဖျၢၣ်3000, အဃိန့ၣ်တနံၤညါအံၤ တၢ်လီၤလး လၢပကစၢ်ယွၤမၤဝဲဒၣ်ပှၤလၢအမုၢ်လၢ်တၢ်လၢအဂီၢ်သ့ၣ်တဖၣ် မၤဝဲသ့လီၤ. အဃိစီၤပ့းတရူးစံၣ်တဲၤတဲလီၤဒၣ် လဲၤထံၣ်ဒၣ် အါ ပှၤတဂၤအံၤမ့ၢ်မၤကဘျါ ကဲဝံၤဆၢထၢၣ်က့ၤဘျါ အသးစၢၢ်ဆၢ, အဝဲသ့ၣ်သးစၢၢ်ဆၢ လၢကစၢ်ယွၤကမၢအီၤတၢ်မနုၤလဲၣ် ready လၢအဝဲသ့ၣ်တၢ်ပာ်ဖှိၣ်ထီၣ်သးအံၤန့ၣ်လီၤ. ကပကကွၢ်ဒီး တၢ်ဂ့ၢ်သၢထံၣ်တထံၣ်လၢပထံၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဒိးန့ၢ်တၢ်ဆိကမိၣ်အတၢ်ဟူးတၢ်ဂဲၤ တဒ်သိးဘၣ်ကွၢ်. ဝဲဝဲပလဲၤတၢ်လၢတၢ်သုးစီၣ်သုးစီၣ် လဲၤလၢတၢ်ကၢၣ်တၢ်ကျူ, ပှၤမ့ၢ်ဝဲမူဒါမံတအိၣ်ပတဟဲဘၣ်. အအံၤတမ့ၢ် တနံၤညါအံၤ ပမၤကစၢ်ယွၤအတၢ်မၤ ကဘၣ်မ့ၢ်ဒ်သိးဘူၣ်ယဲၢ်ဆံခရံာ်ဖိလီၤ. ယဲယနၢ်ပၢၢ်လီၤ. အဃိတဟါညါပမၤလိက့ၤဘူၣ်ယဲၢ်ဆံန့ၣ် မ့ၢ်ဒၣ်ပကဘၣ်က့ၤကဲထီၣ်က့ၤဘူၣ်ယဲၢ်ဆံခရံာ်ဖိလီၤ. ဝဲပတၢ်ဃ့တၢ်မနုၤခရံာ်ဖိလဲၣ် modernize ပှၤကိးလၢ221ခရံာ်ဖိလီၤ. မ့ၢ်တၢ်တခါလၢဘၣ်ပာ်သူၣ်ပာ်သးက့ၤ ပကထံၣ်ဘၣ်အဝဲသ့ၣ်တၢ်ဟူးတၢ်ဂဲၤ လံာ်မၤတၢ်အဆၢဒိၣ် 2 ပကကွၢ်ဝဲဒၣ်ဖဲလံာ်မၤတၢ်အဆၢဒိၣ် 2, ပမ့ၢ်ကွၢ်ဝဲဒၣ် 2 တုၤလၢ 13 ဖဲန့ၣ်န့ၣ်ဖျါဝဲဒၣ် လီၤလီၤဆီဆီ, ပကထံၣ်ဘၣ်ဝဲဒၣ် လၢအဝဲသ့ၣ်တဖၣ် တၢ်လၢပှၤယူဒၤဖိန့ၣ် အိၣ်ဒီးလုၢ်လၢ်သၢခါ, တၢ်ဘူၣ်တၢ်ဘါသၢခါ, ဘူၣ်သၢခါလၢမုၢ်ကပတဲ, တၢတခါဒ်မ့ၢ်ဝဲဒၣ်တၢ်မနုၤလဲၣ်, ဘူၣ်လဲၤကပာ်လၢပကိးဝဲဒၣ် Passover, ပကိးဒၣ်လၢ ဘူၣ်လဲၤကပာ်, အအံၤတခါန့ၣ် ကစၢ်ယွၤမၢအမၤ ဖဲဖိဝဲၢ်ကိတၢ်မၤထူၣ်ဖျဲးဘူၣ်လဲၤကပာ်, အအံၤအဝဲသ့ၣ်တမၤတသ့ဘၣ်. ခံခါတခါဘူၣ်ဒဲ, ဘူၣ်ဒဲအဂ့ၢ်ဒ်ပတဟီနီတဘျီဒံးဘၣ်, လီၢ်ခံဒ်ပကဘၣ်မၤလိစ့ၢ်ကီးဘူၣ်ဒဲ, အအံၤန့ၣ်က့ပှၤယူဒၤဖိအဂီၢ် မ့ၢ်တၢ်လၢအရ့ဒိၣ်နီၢ်မးလၢကစၢ်ယွၤအိၣ်ဝဲဒၣ်တၢ်လီၢ်, အဃိအဝဲသ့ၣ်ကဘၣ်ပာ်စီဆှံက့ၤဝဲဒၣ်အသးတခါအံၤ ဘူၣ်ဒဲ, သၢခါတခါ လၢပတဲခံန့ၣ် မ့ၢ်ဝဲဒၣ် ဘူၣ်ယဲၢ်ဆံ တၢ်မၤသး, ဖဲအံၤန့ၣ် ကစၢ်ယွၤသူဝဲဒၣ်သးစီဆှံဒ်ကလံၤ, ဟဲလီၤဒ်သိးမး ကလံၤအူတၢ်, တၢ်လၢပှၤဧ့ၤဘြံၤဖိန့ၣ် အလံာ်စီ ဧ့ၤဘြံၤလံာ်စီဆှံန့ၣ် သးစီဆှံန့ၣ် အဝဲသ့ၣ်တဖၣ်န့ၣ် ပာ်ဝဲဒ်ကလံၤတၢ်ပနီၣ် ကလံၤတၢ်ပနီၣ်တခါ ဘၣ်မနုၤအဃိလဲၣ်န့ၣ် ဖဲကစၢ်ယွၤကမၤတၢ်လီၤလးတခါခါန့ၣ် ပီၣ်လဲၣ်မ့ၣ်အူ ပီၣ်လဲၣ်သ့ၣ်ဖးခံဃီကလံၤမုၢ်မၤတၢ်, ဖဲဝံယဃ့းစက့လး 37 န့ၣ် ဖဲဝံယဃ့းစက့လးထံၣ်ဝဲဒၣ် ကစၢ်ယွၤသူၣ်ကနထံၣ်တၢ်မနုၤလဲၣ်, သးထံၣ်ဝဲဒၣ်တၢ်ဃံသ့ၣ်တဖၣ်လီၤ. မၤတၢ်မနုၤသ့ၣ်မၤကသ့ဧါ, ကစၢ်ယွၤနာ်က့နမၤသ့လီၤ. ဖးဝံကလုၢ်လၢတၢ်ဃံသ့ၣ်တဖၣ်အံၤအဖီခိၣ် ဖဲန့ၣ်ကလံၤဟဲပာ်ဖှိၣ်ထီၣ်သးဒီးပထံၣ်တၢ်မနုၤ, ပှၤလၢအသံ ပှၤလၢအဟူးတသ့ဂဲၤတသ့ ကဲထီၣ်ကဲဒၣ် ပှၤလၢအဒိးန့ၢ်က့ၤသးသမူလီၤ. ဒ်န့ၣ်အသိးတနံၤအံၤကလံၤ ကစၢ်ယွၤဟ့ၣ်ပှၤတၢ်သါ, အဃိန့ၣ် တနံၤအံၤပှၤဧ့ၤဘြံၤဖိသ့ၣ်တဖၣ်န့ၣ် အဝဲသ့ၣ်ကွဲးဝဲဒၣ် မ့မ့ၢ်ကလံၤန့ၣ် အဝဲသ့ၣ်ဒိလီၤလၢသးစီဆှံပနီၣ်တခါ လၢပထံၣ်ဘၣ်အီၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤမ့ၢ်တၢ်မၤတၢ်လီၤလးတခါခါန့ၣ် ပထံၣ်သူဝဲဒၣ်ကလံၤ လၢလံာ်စီဆှံပူၤ ဒ်သိး တၢ်စိတၢ်ကမီၤလၢမ့ၢ်တၢ်အၢတၢ်သီ ကဟဲမၤတံာ်တာ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်လီၤန့ၣ် ကလံၤမုၢ်လီၤဝဲဒၣ် ပထံၣ်ဘၣ်စ့ၢ်ကီးန့ၣ်လီၤ. အဃိန့ၣ် ပကထံၣ်ဘၣ်စ့ၢ်ကီးဖဲန့ၣ် အဂၤတခါန့ၣ်တၢ်မနုၤလဲၣ်, မ့ၣ်အူ, တၢ်လၢမ့ၣ်အူဒ်ပသ့ၣ်ညါလီၤ မ့ၢ်ဒၣ် တၢ်လၢအီၣ်ကွံာ် တၢ်တကဆှီသ့ၣ်တဖၣ် လၢအတုအယောင်သ့ၣ်တဖၣ် ဒ်သိးထူကကဲထီၣ်ထူစ့န့ၣ် ဘၣ်လဲၤခီဖျိမ့ၣ်အူလီၤ. အအံၤမ့ၢ်ဝဲဒၣ်တၢ်တခါလၢပထံၣ်ဘၣ်အီၤ သးစီဆှံဟဲလီၤဝဲဒၣ်ဒ်ကလံၤ လၢပသ့ၣ်ညါအီၤသ့, ဟဲဒ်မ့ၣ်အူ, တၢ်လၢမ့ၣ်အူန့ၣ်မ့ၢ်တၢ်မနုၤလဲၣ်, တၢ်လၢအမၤကဆှီတၢ်, တနံၤညါအံၤအပျဲၢ်အဘီၣ်တံၢ်နီၢ်သ့ၣ်တဖၣ် ထံၣ်ဘၣ်ဝဲဒၣ် သးစီဆှံဟဲလီၤဒ်မ့ၣ်အူ လၢအလိၤကိးဂၤဒဲး, အဃိတဘျီဘျီန့ၣ် ပထံၣ်ဘၣ် မ့ၢ်ဘါထုကဖၣ်တဘျီပှၤတဂၤ တၢ်စးဘျး တၢ်တခါအံၤ တဘၣ်ဆိကမိၣ်တအိၣ်ဒံး အိၣ်လၢလံာ်စီဆှံပူၤ အဃိန့ၣ် တနံၤညါအံၤ တုၤသးစီဆှံဟဲလီၤလၢနလိၤန့ၣ် ပကထံၣ်ဘၣ်တၢ်အကူၣ်အီၤ တၢ်အခုၣ်အီၤသ့ၣ်တဖၣ်အံၤ မၤသးလၢအပျဲၢ်အဘီၣ်သ့ၣ်တဖၣ်အပူၤန့ၣ်လီၤ. တၢ်ဂၤတခါပထံၣ်ဘၣ်ထံဝဲဒၣ်ဒ်သိးပျ့ၤ, ပကထံၣ်ဘၣ်ဖဲမ့ၢ်ဘၣ်တဲမ့ၢ် ဒီးတၢ်အပျ့ၤတဖၣ်နီၤဖးလီၤသးအိၣ်ဖျါထီၣ်လၢအီၤ ဒ်မ့ၣ်အူလၢ်အသိး, ပျ့ၤ, တၢ်လၢပျ့ၤန့ၣ် ပကထံၣ်ဘၣ်ဒၣ် ပျ့ၤတၢ်ကတိၤ တနံၤပှၤကိးသး other tongue, ပျ့ၤတၢ်ကတိၤန့ၣ် ပကထံၣ်ဘၣ်ဒၣ်ဖဲအံၤ ပှၤကိးဂၤဒဲး ပိာ်မုၣ်ပိာ်ခွါ ဖိဒံဖိသၣ် သူၣ်စၢ်သးဘီၣ်ကိးဂၤဒဲး ပကထံၣ်ဘၣ်ပှၤအါကလုာ်အါမျိုး အဝဲသ့ၣ်တဖၣ်ကတိၤတၢ်ကျိာ် လၢအမ့ၢ်ဒၣ် other tongue ပကိးဒၣ်လၢပျ့ၤကျိာ်န့ၣ် အဝဲသ့ၣ်နၢ်ပၢၢ်လိာ်သး အဃိသတးန့ၣ် တနံၤအံၤပထံၣ်ဘၣ်စ့ၢ်ကီး သးစီဆှံအပနီၣ် လၢအဝဲသ့ၣ်ဒိးန့ၢ်သးစီဆှံတၢ်ဟူ ထံၣ်ဝဲဒၣ်လၢအမ့ၢ်ဒၣ်တၢ်လီၤဆီန့ၣ်လီၤ. ဘၣ်ဆၣ် ပတဲတၢ်ဘူးဒီးဂဲၤဒီးအံၤဒီး ပှၤအဂၤ 80000 လီၤ. ဘၣ်ဆၣ်ပသးဖးစး 13 န့ၣ် လံာ်မၤတၢ်အဆၢဖးဒိၣ် 2 အဆၢဖိ 13 န့ၣ်တဲလဲၣ်, မ့မ့ၢ်အဂၤတနီၤ နထံၣ်ဧါ, အအံၤခါဒိၣ်လၢတၢ်ဘူးဘၣ်, အဂၤတနီၤဒုၣ်ဒွဲၣ်ဒၣ်ဒီးစံးဝဲဒၣ် မ့ၢ်အီလုၢ်ကိစပံးထံအဆၢလီၤ. တနံၤညါအံၤ တဘၣ်ဆိကမိၣ် ပှၤလၢအိၣ်ဝဲဒၣ်လၢကစၢ်ယွၤအဂီၢ်ပူၤလၢဘူၣ်ယီၤဆံသ့ၣ်တဖၣ် တၢ်မူဒီးဂဲၤဒီးလံန့ၣ် ပှၤထံၣ်က့ၤအီၤခဲလၢာ်တဂ့ၤ, ပှၤတနီၤတဲဒၣ်မလဲၣ်, အိ ပှၤတဖုန့ၣ်အိၣ်ဒၣ် အိၣ်မူသးသံၣ်ဃိသး ကတိၤတၢ်မနုၤအကျိာ်လဲၣ်, နၢ်တပၢၢ်ဘၣ်, အဝဲသ့ၣ်ဒ်နၢ်တပၢၢ်ဘၣ်. ဘၣ်ဆၣ်တနံၤညါအံၤ ပှၤလၢအိၣ်လၢ ဘူၣ်ယီၤဆံအပူၤသ့ၣ်တဖၣ် လၢအမုၢ်လၢ်ကစၢ်ယွၤသ့ၣ်တဖၣ်အံၤဒုး အဝဲသ့ၣ်တဖၣ်ဒိးန့ၢ်ဝဲဒၣ်အပျ့ၤလီၤ. ပှၤဂၤဒ်နၢ်တပၢၢ်ဘၣ်, ဘၣ်ဆၣ် အဝဲသ့ၣ်ဒိးန့ၢ်ဝဲန့ၣ်လီၤ. အဃိတနံၤအံၤပဝဲစ့ၢ်ကီးပဒိးန့ၢ်အလီၢ်အိၣ်, အဆၢကတီၢ်မ့ၢ်တုၤဃီၤဝဲဒၣ်လၢပကဘၣ်ကတိၤဝဲဒၣ်န့ၣ် ပကကတိၤကိးဂၤဒဲးလီၤ. စီၤပီလူးတဲမလဲၣ်, ယသးခုဒိၣ်မးလၢယကတိၤပျ့ၤကျိာ်အါန့ၢ်သုလီၤ. အဃိတနံၤညါအံၤန့ၣ် တုၤပတဲပျ့ၤကျိာ်စ့ၢ်ကီး တဘၣ်ကမၢကမၣ်တဂ့ၤ. အဂ့ၢ်ဒ်လဲၣ်, ပထံၣ်ဘၣ်ဒၣ်လၢ တၢ်လၢအဝဲသ့ၣ်တဲဝဲန့ၣ် မ့ၢ်ဝဲဒၣ်တၢ်စိတၢ်ကမီၤဖးဒိၣ်တခါ လၢအိၣ်လၢကစၢ်ခရံာ်အပူၤန့ၣ် လီၤနုာ်လၢအဝဲသ့ၣ်အပူၤ တုၤဒၣ်လဲာ်လၢအဝဲသ့ၣ်တဖၣ်ကတိၤတၢ်ကတိၤတၢ်ကတိၤတၢ် အဝဲသ့ၣ်တဖၣ်တသ့ၣ်ညါလီၤသးဘၣ်. ဘၣ်ဆၣ်ပှၤကွၢ်လၢတၢ်ချၢန့ၣ်လီၤဆီ လၢအဝဲသ့ၣ်တၢ်ကတိၤ. အဃိတၢ်စိတၢ်ကမီၤဖးဒိၣ်တခါအံၤ ကစၢ်ယွၤခရံာ်ဘၣ်ဟ့ၣ်ပှၤလၢနသး, ဟ့ၣ်ယၤလၢနသးန့ၣ် မ့ၢ်ဒၣ်အဝဲဒၣ်အစိကမီၤခဲနံၣ် လၢကကတိၤတၢ် လၢကမၤတၢ်လၢပပူၤန့ၣ်လီၤ. အဃိတနံၤညါအံၤ ပကကွဲမုာ်ဝဲဒၣ်ယွၤအသးမုၢ်စီဆှံ လၢကမၤတၢ်မျးကယၤပှဲၤပှဲၤဒ်တနံၤညါအံၤ ဘူၣ်ယဲၢ်ဆံ ပျဲၢ်ဘီၣ်သ့ၣ်တဖၣ်လၢတၢ်မနုၤလဲၣ်, အဝဲသ့ၣ်တၢ်ပနီၣ်လၢအမ့ၢ်ကလံၤ, တၢ်ပနီၣ်လၢအမ့ၢ်ဒၣ်မ့ၣ်အူလၢအီၣ်ဂီၤတၢ် မၤကဆှီတၢ်, တၢ်ပနီၣ်လၢအမ့ၢ်ဒၣ်ပျ့ၤကျိာ်သ့ၣ် အဝဲသ့ၣ်ဒိးန့ၢ်ဝဲလီၤ. ဘၣ်ဆၣ်ပှၤလၢတသ့ၣ်ညါတၢ်န့ၣ် အိၣ်တၢ်တကျဲအိၣ်ဒၣ်အိၣ်မူအသးလီၤ. အဃိန့ၣ်တနံၤညါအံၤ ပှၤလၢအကတိၤတၢ်လၢတၢ်ကပၤသ့ၣ်တဖၣ်ဒီး အိၣ်ဒၣ်ပှၤဒုၣ်ဒွဲၣ်တၢ်လီၤ. တမ့ၢ်ပှၤနာ်တၢ်ဘၣ်. အဃိန့ၣ်တနံၤညါအံၤ ပဝဲသ့ၣ်တဖၣ်တၢ်အိၣ်ဖှိၣ်န့ၣ်မ့ၢ်ဒၣ်ပှၤအိၣ်လၢဘူၣ်ယဲၢ်ဆံ အပူၤလၢမုၢ်လၢ်တၢ်လၢကစၢ်ယွၤလီၤ. အအံၤမ့ၢ်ဒၣ်တၢ်ဂ့ၢ်တခါလၢပတသးပ့ၤနီၣ်တသ့ဘၣ် သးပ့ၤနီၣ်တဂ့ၤ. လွံၢ်ခါတခါ ပကထံၣ်ဘၣ်လၢလံာ်စီဆှံတဆၢလၢလံာ်မၤတၢ်အဆၢဒိၣ် 2 ပကထံၣ်ဘၣ်ဒၣ်ဖဲန့ၣ် တၢ်လီၤဆီတခါန့ၣ် ဒိးန့ၢ်တၢ်စိတၢ်ကမီၤ ဒီးအဝဲသ့ၣ်တဖၣ်အတၢ်ဟ့ၣ်ခီဟ့ၣ်နီၤလီၤ. တုၤအဝဲသ့ၣ်တဖၣ်မဲာ်ညါန့ၣ် အတၢ်အိၣ်မူဘၣ်သ့ၣ်ကမ့ၢ်တမံၤနီၤ, ဘၣ်ဆၣ်ဖဲအဝဲသ့ၣ်ဒိးန့ၢ်ဝဲဒၣ် သးစီဆှံလၢဘူၣ်ယဲၢ်ဆံအံၤဝံၤဘျီန့ၣ် အဝဲသ့ၣ်အတၢ်အိၣ်မူဒ်လဲၣ်. ဒ်န့ၣ်အသိးတနံၤအံၤပဝဲပအိၣ်မူဒ်လဲၣ်. ပမ့ၢ်ထိၣ်ကွၢ်ဝဲဒၣ် ဖံးဘျါဝဲဒၣ်န့ၣ် ဖျါဝဲဒၣ်န့ၣ်လီၤ. အဃိန့ၣ် ပသးကွၢ်စၢ်ကွၢ်ဖဲ အပျဲၢ်ဘီၣ်သ့ၣ်တဖၣ်အိၣ်ဝဲဒၣ်လၢဘူၣ်ယဲၢ်ဆံအပူၤခါန့ၣ် တၢ်စံၣ်တဲၤတဲလီၤ. ဝဲပစံၣ်တဲၤတဲလီၤတၢ်ဒ်လဲၣ်. ဖဲန့ၣ်တၢ်စံၣ်တဲၤတဲလီၤပသးကွၢ်, တၢ်စံၣ်တဲၤတဲလီၤအမ့ၢ်အိၣ်ဒ်လဲၣ်. ပဝဲပစံၣ်တဲၤတဲလီၤက့ ပကဲလီၤတၢ်မနုၤလဲၣ်, အန့ၣ်န့ၣ်ခါန့ၣ် မ့ၢ်ပအိၣ်လၢဘူၣ်ယဲၢ်ဆံပူၤဧါ, မ့မ့ၢ်ဘူၣ်တယဲၢ်ဆံဧါ ဒ်တဲတဘၣ် မ့ၢ်ဘူၣ်ယဲၢ်ဆံတၢ်စံၣ်တဲၤတဲလီၤလီၤတံၢ် အိၣ်ဒၣ်ခံဆၢလီၤ. ခံဆၢနာ်က့ ခံဆၢတလးလီၤ. ကဲပကကွၢ်စၢ်ကွၢ်, ပကထံၣ်ဘၣ်ဒၣ် 22 လံာ်မၤတၢ်အဆၢဒိၣ် 2, ပဒ့မုၢ်သရၣ်မုၣ်အ့စၢ်န့ၣ် ဘၣ်စံးဘျုးအီၤနီၤ, အဝဲထိၣ်န့ၢ်ပှၤလံာ်စီဆှံဆၢဖိသၣ်ပှၤလၢအိၣ်လၢတၢ်မၤလီၢ်လၤမ့ၢ်ဖးဝဲဒၣ်သ့, လံာ်မၤတၢ်အဆၢဒိၣ် 2 အဆၢဖိ 22 တုၤလၢ 24 န့ၣ် ပကထံၣ်ဘၣ်ဒၣ်ဖဲ အဝဲသ့ၣ် တၢ်စံးဘၣ်ကိးက့ၤပှၤတၢ်မံၤဝဲပကိးစီၤပ့းတရူး, ဂၤဒ်သိးပပုၢ်လိၤလိၤ, ပသူငယ်ချင်းလိၤလိၤ, ဖဲန့ၣ်အဝဲဒၣ်တၢ်မၢဖိကျါအဒိၣ်ကတၢၢ်လီၤ. ဒီးသးစီဆှံလီၤတၢ်အကျါ အဝဲဒၣ်ဘၣ်စံၣ်တဲၤတဲလီၤတၢ်, ပဘၣ်ကိးလၢ သရၣ်ဖးဒိၣ်, တၢ်မၢဖိဖးဒိၣ်, မ့ၢ်စီၤပ့းတရူး, အဝဲဒၣ်စံၣ်တဲၤတဲလီၤတၢ်ဖဲဒ်လဲၣ်, ကဲပကဖးစၢ်အဝဲတၢ်စံၣ်တဲၤတဲလီၤဖိ, မ့ၢ်တၢ်တခါလၢပကြၢးစံၣ်တဲၤတဲလီၤဒ်အံၤန့ၣ် ကဲဒ်လဲၣ်, ပှၤအံၣ်စရ့လးဖိသ့ၣ်ဧၢ, အကလုၢ်အကထါအံၤ ဒိကနၣ်တက့ၢ်. အဝဲတၢ်စံၣ်တဲၤတဲလီၤပျၢ် ဒိကနၣ် ဒီးပှၤအိၣ်သုအဂၤဃီကလးတကလီၢ်အံၤန့ၣ် မ့ၢ်ကမၤဒ်လဲၣ်ဒ်လဲၣ်ဘၣ် ကကိးဖးဒိၣ်လီၤယဆိကမိၣ် တဲလဲၣ်, ဒီးသုသ့ၣ်ညါသုဝဲအသိးန့ၣ်, ယွၤဒုးနဲၣ်ဖျါထီၣ်ပှၤနစၤရ့းဖိယ့ၣ်ၡူးလၢ သုလၢတၢ်စိတၢ်ကမီၤ, ဒီးတၢ်လီၤလိၢ်လီၤလး, ဒီးတၢ်အပနီၣ်လီၤလးသ့ၣ်တဖၣ်, လၢယွၤမၤဝဲလၢအဝဲဒၣ်အစုပူၤလၢသုကျါလီၤ. အဝဲသ့ၣ်လဲၤတဝ့ၢ်န့ၣ် ကၠိၣ်ဘၣ်ဝဲန့ၣ်, စီၤတဲဝဲလၢသုကျါလီၤ. ဘၣ်ဆၣ်ဝဲက့ၤမၤတၢ်သ့, ကစၢ်ဖိသၣ်တဂၤ, ဟဲလၢအိၣ်ဘါထုကဖၣ် သရၣ်ဘါထုကဖၣ်, တဲဒၣ်ဘၣ်မနုၤတၢ်မနုၤတၢ်ဆါအိၣ်လဲၣ်, တဲဒၣ်ဘ့ၣ်ကိၣ်, တအီၣ်နံၣ်အိၣ်ခံသီ ယဟ့ၣ်တၢ်တခါဒီး ဘါထုကဖၣ်. တနံၤညါအံၤ, တၢ်ထုကဖၣ်လၢပဘါထုကဖၣ်အံၤ, တၢ်စံၣ်တဲၤတဲလီၤပစံၣ်တဲၤအံၤ, မ့ၢ်တၢ်အရ့ဒိၣ်အဃိသတးန့ၣ် ပကထံၣ်ဘၣ်ဖဲတဲမနုၤလဲၣ်, ဒီးယ့ၣ်ၡူးလၢအမၤတၢ်လၢသုကျါ, မၤတၢ်လီၤလးအါမံၤလီၤ. ပကဘၣ် 23 န့ၣ်လဲၣ်, အဝဲဒၣ်တဂၤ, ဘၣ်တၢ်ဟ့ၣ်လီၤကွံာ် ဒ်ယွၤအတၢ်ကူၣ်ပာ်, ဒီးတၢ်သ့ၣ်ညါပာ်အသိးန့ၣ်, ဒီးသုဟံးန့ၢ်အီၤ, ဒီးသုစဲထီၣ်အီၤလၢထူၣ်စုညါအလိၤ, ဒီးမၤသံအီၤလၢပှၤအၢဖိတဖၣ်အစုပူၤလီၤ. သုဆူမဲာ် translate ကလိၤဧါ. ယဆိကမိၣ်ပှၤစံၣ်တဲၤတဲလီၤဖဲ translate တလိၤလီၤ. ဘၣ်မနုၤလဲၣ်ဘၣ်ပတဲလဲၣ်, နၢ်ပၢၢ်ဒီး အကျိာ်ကိးဂၤဒဲးလံမး, အလၢ translate မ့ၢ်ဘၣ်တဘျီဘျီန့ၣ် ပြဿနာထီၣ်သ့. သရၣ်ဖးဒိၣ်တဂၤလဲၤစံၣ်တဲၤတဲလီၤလၢခိသဂီၤ ကလီၤဝါသရၣ်, လဲၤစံၣ်တဲၤတဲလီၤ ပှၤဘာသာပြန်တၢ်တအိၣ်နီတဂၤဒီး တဘျီဘျီနဘၣ်ကနၣ်ကလီၤဝါတၢ်စံၣ်တဲၤတဲလီၤလၢဘာသာပြန်န့ၣ်, ပှၤညီနံၤလံတၢ်မိၣ်နံၤနသးလံနာ်က့လီၤ, နခီဘာသာပြန်ဂၤတဒုးနံၤနၤနီတဘျီလံအတၢ်မိၣ်နံၤနသးလံတဘျီပစိာ်ဘၣ်န့ၣ်, အဃိသတးန့ၣ် ကလီၤဝါတဲဒၣ် ကစၢ်ယွၤအသးစီဆှံ God's Spirit ကသံၣ်သရၣ်ဧၢ, မ့တမ့ၢ်တၢ်ဘူၣ်တၢ်ဘါ မ့တမ့ၢ်ပှၤခရံာ်ဖိန့ၣ် အဝဲဒၣ်လၢ်ဝဲလိၤလိၤလီၤ. ဘုရားသခင်၏အရက်ပြန်, ဖဲန့ၣ်ဒဲကနကနၣ်ကလိၤလၢ အဃိသတးန့ၣ် တနံၤညါအံၤ ဖဲန့ၣ်တလိၣ်စကပျၢ်, တလိၣ် translate ဒီး ပှၤကိးဂၤဒဲးနၢ်ပၢၢ်ဒီးအကျိာ်အဃိသတးန့ၣ် တဲဒၣ်လဲၣ်, အဝဲသ့ၣ်တဖၣ် စီၤပ့းတရူးတဲတဘျီဒီးနၢ်ပၢၢ်ခဲလၢာ်, တဲတဘျီဒီးအိၣ်ဒီးတၢ်စိတၢ်ကမီၤ, ဖဲန့ၣ်ပကထံၣ်ဘၣ်ဒီး ဖဲ 24 န့ၣ်တဲလဲၣ်, အဝဲဒၣ်န့ၣ် မ့ၢ်ယွၤပျၢ်ကွံာ်အီၤ လၢတၢ်သံတၢ်ဖှီၣ်, ဒီးဒုးဂဲၤဆၢထၢၣ်က့ၤအီၤလီၤ. အဂ့ၢ်ဒ်အံၤ, အဝဲန့ၣ်ဟံးဃာ်အီၤတသ့ဘၣ်. တၢ်သံဟံးဃာ်ယွၤတသ့ဘၣ်. အဃိတနံၤညါအံၤ ကစၢ်ယွၤကဆၢသမူထီၣ်က့ၤ, အဃိဒ်တနံၤညါအံၤတဲကးအသိး ပဟဲပာ်ဖှိၣ်ထီၣ်ပသးလံ. လၢပကဒိးန့ၢ်တၢ်စိတၢ်ကမီၤအဃိ မုၢ်ဂီၤအပျဲၢ်အဘီၣ်သ့ၣ်တဖၣ် ဟဲပာ်ဖှိၣ်ထီၣ်သး, ဒီးအဝဲဒၣ်စံၣ်တဲၤတဲလီၤတၢ်. ပကကွၢ်ဖဲ 36 တဘီဧါ ပကကွၢ်ဒၣ်ဖဲ အန့ၣ်လံာ်စီဆှံပူၤ 36 တဘီန့ၣ် ဖဲတဲဝဲဒၣ်ဒ်လဲၣ်, ပကကွၢ်ကဒီး, ကဲ 36 န့ၣ်တဲလဲၣ်, မၤသးဒ်န့ၣ်ဒီး ယ့ၣ်ၡူးလၢသုပျၢ်ထီအီၤလၢထူၣ်စုညါအလိၤန့ၣ်, လၢယွၤပာ်အီၤလၢကစၢ်ဒီးခရံာ်န့ၣ်, မ်အံၣ်စရ့လးအပှၤဟံၣ်ဖိခဲလၢာ်သ့ၣ်ညါနီၢ်နီၢ်တက့ၢ်. အတၢ်စံၣ်တဲၤတဲလီၤန့ၣ် မ့ၢ်တၢ်စံၣ်တဲၤတဲလီၤ, တၢ်လၢတၢ်စံၣ်တဲၤတဲလီၤအိၣ်လွံၢ်မျိုး ပကထံၣ်ဝဲဒၣ်တၢ်စံၣ်တဲၤတဲလီၤတခါအံၤကန့ၣ် kerygma, kerygma မ့ၢ်ဝဲဒၣ်တၢ်မနုၤလဲၣ်, ဒ်ယွၤတဲအီၤအသိးတဲဝဲဒၣ်, ဒ်ယွၤတဲအီၤအသိးတဲဝဲဒၣ် လိၤလိၤခဲလၢာ်လီၤ တပျံၤမတၤမး. အန့ၣ်ကီကီတၢ်စံၣ်တဲၤတဲလီၤ လၢအမ့ၢ်ဒၣ် ဒ်ကစၢ်ယွၤတဲအီၤ ဒုးနၢ်ပၢၢ်အသိးန့ၣ် အဝဲတဲဝဲဒၣ်လၢအပှၤဂီၢ်မုၢ်ခဲလၢာ်ခဲဆ့လီၤ တဆှီၣ်နီတပျၢ် ဒ်ယွၤတဲအီၤအသိး. အန့ၣ်ပကိးဒၣ်လၢတၢ်စံၣ်တဲၤတဲလီၤတမံၤလၢအမ့ၢ် kerygma အမ့ၢ်ဒၣ်ဒ်ကစၢ်ယွၤအကလုၢ်အသိးန့ၣ်လီၤ. တၢ်စံၣ်တဲၤတဲလီၤခံခါတခါန့ၣ် အီၤလၢ didake အအံၤတခါန့ၣ်မ့ၢ်ဒၣ် teaching ဒ်ပှၤသိၣ်လိအီၤအသိး မၤလိဘၣ်အသိးန့ၣ် အဝဲဒၣ်ဟီဝဲဒၣ်. အအံၤတခါန့ၣ် တမျိုး ဒ်သိးပှၤကနၢ်ပၢၢ်အီၤတဲဒီးတၢ်အဒိအတဲာ်ဖိသ့ၣ်တဖၣ် အန့ၣ်တၢ်စံၣ်တဲၤတဲလီၤခံမျိုးတမျိုး အဝဲပသ့ၣ်ညါလၢ didake တၢ်စံၣ်တဲၤတဲလီၤ လၢမလဲၣ် ပှၤသိၣ်လိပှၤ ဒီးပှၤတဲပၠးဒီးတၢ်အဒိအတဲာ်ဖိ တၢ်စံၣ်တဲၤတဲလီၤသၢမျိုးတမျိုးန့ၣ် ကိးဒၣ်လၢ paraecclesis, paraecclesis လၢအမ့ၢ်ဒၣ်တၢ်မလဲၣ်န့ၣ် တၢ်သိၣ်တၢ်ဘျၢ ဒ်သိးမံသးအီၣ်ဘူၣ်ပရူဝဲဒၣ်တၢ်သိၣ်တၢ်ဘျၢသ့ၣ်တဖၣ် နတသ့ၣ်ညါလၢတသ့ဘၣ်နီၤ. အအံၤတၢ်သိၣ်တၢ်ဘျၢသ့ၣ်တဖၣ် တၢ်သိၣ်တၢ်စံၣ်တဲၤတဲလီၤလွံၢ်ခါတခါန့ၣ် ကိးဒၣ် homilia, homilia အခီပညီန့ၣ်မ့ၢ်ဒၣ် တၢ်ခရံာ်ဖိတၢ်အိၣ်မူ လၢမူထွဲဝဲဒၣ်ကစၢ်ယွၤအကလုၢ်ကထါဒီး အဝဲသ့ၣ်န့ၣ်ကွၢ်အသကဲးပဝးန့ၣ် ဖျါဝဲဒၣ်, ဒီးအဝဲသ့ၣ်တဖၣ်အံၤမ့ၢ်ဒၣ် ပှၤသ့ၣ်တဖၣ်လၢ သ့ဟ့ၣ်ခီဟ့ၣ်နီၤတၢ် ဒ်ကစၢ်ယွၤအကလုၢ်ကထါအသိးန့ၣ်လီၤ. အဃိတဲတၢ်စံၣ်တဲၤတဲလီၤအိၣ်လွံၢ်ခါ, မုၢ်ကစီၤပ့းတရူးတၢ်စံၣ်တဲၤတဲလီၤလၢဘူၣ် 50 န့ၣ်မ့ၢ်ဒၣ် ကစၢ်ယွၤအတၢ်ကတိၤလိၤလိၤဆူကစၢ်ယွၤအပှၤဂီၢ်မုၢ် ဒီးပှၤဂီၢ်မုၢ်သ့ၣ်တဖၣ်ဖဲန့ၣ်တဲဒၣ် အံၣ်စရ့လးဧၢ ပီၢ်ယၢ်လီၤက့ၤသုသး တဘျီဃီသုပျၢ်ထီကစၢ်ခရံာ်လံ အခဲဒ်အဝဲဒၣ်မ့ၢ်ပှၤလၢအဂဲၤဆၢထၢၣ် တၢ်သံမၤနၢၤသန့ၣ်ဘၣ်အဃိတူၢ်လိာ်အီၤ တူၢ်လိာ်အီၤ. အဃိန့ၣ် ပကထံၣ်ဘၣ်ဒၣ်ပျဲၢ်ဘီၣ်သ့ၣ်တဖၣ် လၢဒိးဘျၢက့ၤထံ လၢအကထိသ့ၣ်တဖၣ်အကထိန့ၣ်လီၤ. အအံၤမ့ၢ်ဝဲဒၣ် အဝဲသ့ၣ်တဖၣ် ဒိးန့ၢ်တၢ်စိတၢ်ကမီၤဝံၤ အတၢ်စံၣ်တဲၤတဲလီၤ. ဒိးန့ၢ်တၢ်စိတၢ်ကမီၤဝံၤန့ၣ် အဝဲသ့ၣ်တဖၣ်အတၢ်အိၣ်မူအတၢ်ဟ့ၣ်ခီဟ့ၣ်နီၤလိာ်အသးလီၤ. ဒီးပကထံၣ်ဘၣ်ဒၣ်ဖဲန့ၣ်န့ၣ် ပကထံၣ်ဘၣ်ဒၣ်ဖဲန့ၣ်န့ၣ် အဝဲသ့ၣ်တဖၣ် တၢ်ဆီတလဲမၤအသး 38, 39 ပသးကွၢ်စၢ်ကွၢ်, တဲဝဲတၢ်မနုၤလဲၣ်, လံာ်စီဆှံတဲတၢ်မနုၤလဲၣ်, 38, 39 န့ၣ်, ဒီးစီၤပ့းတရူးစံးဘၣ်အီၤ, သ့ၣ်နီၣ်ပီၢ်ယၢ်လီၤက့ၤသုသး, ဒီးဒိးဘျၢသုသး တဂၤဒီးတဂၤလၢယ့ၣ်ၡူးအမံၤ လၢတၢ်ပျၢ်တၢ်ဒဲးဘးအဂ့ၢ်တက့ၢ်. ဒီးသုကဒိးန့ၢ်တၢ်ဟ့ၣ်သးစီဆှံလီၤ. အဂ့ၢ်ဒ်အံၤ, တၢ်စံးပာ်ဘၣ်ဃးဒီးသု, သုဖိသုလံၤ, ဒီးပှၤလၢအယံၤခဲလၢာ်, ဖဲဒၣ်ပှၤလၢယွၤပကစၢ်ကကိးက့ၤအီၤတဖၣ်လီၤ. ကစၢ်ယွၤအကလုၢ်ကထါ လၢအၢၣ်လီၤဒံးတၢ်လၢဝံယိၤအ့လးအစိၤန့ၣ် တနံၤညါအံၤလၢအပျဲၢ်ဘီၣ်ကိးဂၤဒဲးအလိၤန့ၣ် အဲၣ်ဒိးလူလီၤဝဲဒၣ်လၢပှၤလၢအကိးက့ၤဝဲကိးဂၤဒဲးလီၤ. အဃိန့ၣ်တနံၤညါအံၤ ပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ်အတၢ်ဘၣ်ထွဲလိာ်သး, ဒီးအတၢ်နၢ်ဟူဝဲဒၣ်ကစၢ်ယွၤအကလုၢ်ကထါန့ၣ်လီၤ. အဃိန့ၣ်ပကွၢ်ဖဲ 41 န့ၣ် ပှၤပှဲၤဂၤလဲၣ်. အဝဲသ့ၣ်တဖၣ်ဆီတလဲတဘျီဃီဒီးဘျၢက့ၤသး 41 န့ၣ်လဲၣ်. မၤသးဒ်န့ၣ်ဒီး ပှၤလၢအတူၢ်လိာ်အကလုၢ်တဖၣ်န့ၣ် ဒိးဘျၢသး, ဒီးတၢ်လၢမုၢ်တနံၤန့ၣ် တၢ်ပာ်ဖှိၣ်ပှၤ 3000 ဃၣ်ဃၣ်လီၤ. ယဖးကွၢ်လၢလံာ်တဘ့ၣ်အပူၤတဲဝဲဒၣ်အိၣ် 30,127 ဂၤလဲၣ်, လွံၢ်ဂၤ ထံန့ၣ်. အဃိသတးန့ၣ် တနံၤညါအံၤ တၢ်စံၣ်တဲၤတဲလီၤလိၤလိၤကစၢ်အကလုၢ်ကထါန့ၣ် ဆီတလဲတၢ်အါမးလီၤ. တလူလူအကဲ ဝဲဒၣ်လီၤဝဲဒၣ်ကစၢ်အကလုၢ်ကထါလိၤလိၤ. အဃိတနံၤညါအံၤပဝဲသ့ၣ်တဖၣ် တုၤတၢ်စိတၢ်ကမီၤအိၣ်ဒီးနၤ, တုၤတၢ်စိတၢ်ကမီၤအိၣ်ဒီးအပျဲၢ်ဘီၣ်သ့ၣ်တဖၣ် နတဲကစၢ်အကလုၢ်ကထါလိၤလိၤ တၢ်ဆီတလဲမၤသး, Billy Graham မ့ၢ်စံၣ်တဲၤတဲလီၤကီးဒီးအါတခီ ပှၤဆီတလဲသးလၢအကကွဲၢ်သ့ၣ်တဖၣ်. အဃိန့ၣ်တနံၤညါအံၤပဝဲသ့ၣ်တဖၣ် တၢ်အိၣ်ဖှိၣ်သရၣ် ဒီးတၢ်အိၣ်ဖှိၣ်ဖိ, တၢ်စိတၢ်ကမီၤလီၤထဲတၢ်အိၣ်ဖှိၣ်သရၣ်အပူၤတန့ၢ်ဘၣ်. ကဘၣ်လီၤခံဖုလၢာ်အလိၤ, မ့ၢ်လီၤခံဖုလၢာ်အလိၤမး တၢ်စံၣ်တဲၤတဲလီၤတဘျီတထီဘၣ်. ဘၣ်ဆၣ်ပကထံၣ်ဘၣ်တၢ်မနုၤလဲၣ်, ပှၤ 3000 ကဲထီၣ်အပျဲၢ်ဘီၣ် တဘျီဃီဝဲဒၣ်သ့န့ၣ်လီၤ. အအံၤမ့ၢ်ဒၣ် လၢပပှၤကညီကျါဒုးကလီၤအဖုသရၣ်မူလၢာ်တဂၤလၢ်သ့ ဘၣ်ဘျၢဝဲဒၣ်ထံပှၤဂၤ 100, 200 တဂၤလီၤန့ၣ်, တဆီကီၢ်တၢ်ခိၣ်န့ၣ် နဖးကွၢ်ဖုမူလၢာ်လံၤန့ၣ် တဲလဲၤဟံးဝၣ်တဘိ, ယသဘောကျ, ယဲဒၣ်မိၢ်ဘျၢဖိသးထံဒ်န့ၣ်လီၤ. နကဘျၢထံတနွံတနွံအီၤ ဘျၢထံအိၣ်ခံဂၤသၢဂၤ နကဘျၢဒီးဝၣ်န့ၣ်န့ၣ်သးသး, နီၢ်နကစၢ်နကဘၣ်ထီၣ်လၢဝၣ်အဖီခိၣ်, နီၢ်အဃိသတးန့ၣ် တဲဝဲဘျၢထံလၢအကယၤဘၣ်ဘျၢတဂၤဘျီန့ၣ် နဘျၢပသ့ၣ်အဂၤဒ် နဘျၢပသ့ၣ်အဂၤ 100 ဘျဲၣ်ဒံးဧါ, တၢ်ညၣ်ဂိၤထီၣ်နၤ နဘျၢဘၣ်သ့လဲၣ်. အဘျီမ့ၢ်ဝဲလဲၤဟံးန့ၢ်ဝၣ်တဘိ အဝဲဖီၣ်လၢအခၢၣ်သး, ဒီးလၢန့ၣ်တၢ်ဖိသၣ်ပှၢ်အိၣ်တဂၤ, လၢန့ၣ်တၢ်ဖိသၣ်ပှၢ်တဂၤ ဝဲလၢအဲၣ်ဒိးဘျၢထံဖီၣ်ဃာ်ဝၣ်, ယသဘောကျ, ယကွၢ်ကပျီၣ်ထီၣ်လံတခါဟီနီၤ, ဝဲလၢအဲၣ်ဒိးဘျၢထံဖီၣ်ဃာ် လံတပၤအဂၤ 10, လံပၤအဂၤ 10, လၢပၢ်ကစၢ်ဖိခွါ ယဒိးဘျၢနၤလၢထံလီၢ်ဘျီန့ၣ် လၢန့ၣ်တပၤဒီးမၤလီၤဝၣ်လံတဂၤ မၤလီၤဝၣ် မၤလီၤသၢဂၤလၢ one two three ဝဲလၢဘျၢထံဖီၣ်ဃာ်ဝၣ်ကိးဂၤဒဲးတုၤထံပျၢ်ကဲ one two three ဝံၤဒီး ဘျၢဝံၤအဂၤ 20, ကပျီၣ်ထီၣ်တမံၤနီၤ. ဆိဒီးယဆိကမိၣ်ကီၢ်ပယီၤပှၤဘျၢဘၣ်ထံလၢဝၣ်အိၣ်လီၤသရၣ်မုၣ်လၢာ်တဂၤဒ်လီၤ. ဝဲဒ်ပကဘျၢဘၣ်ခဲလၢာ် တဘၣ်မ့ၢ်အဂၤ 3000 ဒ်နဘၣ်ဘျၢလၢဝၣ်လီၤ. ဘၣ်ဝၣ်ဘိခံဘိဘၣ်ကးမၤမၤဝၣ်ဒီဒါ, အဃိသတးန့ၣ် ယဆိကမိၣ်ဘၣ်လဲၤစံးလီၤဘျၢလၢ စစ်တောင်းမြစ် မုၢ်တနံၤပတဲကလၢထီၣ်ပှဲၤထီၣ်လီၤ. တၢ်အိၣ်ဖှိၣ်အတၢ်ဘျၢထံလၢတဆၢအီၤလီၤ. ဘၣ်လဲၤဘျၢလၢ စစ်တောင်းမြစ် ဘၣ်ကျီဃာ်ဒီးဝၣ်ဖးဒိၣ်, မ့ၢ်နီၢ်ဒီးပဘၣ်မၤဒီး mountain ဒ်သိးပှၤဘျၢတၢ်မနုၤလဲၣ်, ဘၣ်မၤဒီးစဲးသံန့ၣ်, ယူၢ်, ဖုမုၢ်လၢာ်မၤဝဲဒၣ်လၢပှၤကညီလၢပကမၤလဲၤစဲးသံဘျၢတဂၤဘျီဖဲန့ၣ် 40 ပတဲ, နတဲတသ့ဘၣ်နီၤ. မုၢ်တနံၤန့ၣ် တုၤလၢသးစီဆှံမၤတၢ်နီၢ်ကီၢ်ကကၢၢ်ဘျီန့ၣ် စံၣ်တဲၤတဲတၢ်တဘျီ ပှၤဘျၢထံအဂၤ 200, 300, 200, 300 ဒုး, နကဘၣ်လဲၤမၤဃာ်တၢ်ဘျၢထံလီၢ်လၢ စစ်တောင်းမြစ်, နဘၣ်ပှ့ၤဃာ်တၢ်လီၢ်ဖဲန့ၣ်တလီၢ် အအံၤန့ၣ်မ့ၢ်ဒၣ်တၢ်ဘျၢထံဂီၤသံသး မၤဃာ်ဒီးစဲးကကနန, ဒီးပတဲဒ်မုာ်ဒီး နာ်က့ကကဲထီၣ်လဲၤထီၣ်ခဲလၢာ်ဒဲးဘၣ်, နာ်က့ကကဲထီၣ်လီၤ တၢ်နတၢ်ကူၣ်တၢ်မ့ၢ်ဒၣ်, တၢ်လၢ နထးခိၣ်အတၢ်ကတိၤတၢ် နအီၣ်ဘၣ်က့ၤအတၢ်သးန့ၣ် အဃိန့ၣ်တနံၤညါအံၤ တၢ်မူထီၣ်ဂဲၤထီၣ်မၤထီၣ်ကီၢ်အသးဘျီ ပထံၣ်ဘၣ်ပှၤ 3000 မ့ၢ်မၤဘျၢဒ်လဲၣ်ဒ်တသ့ၣ်ညါ, နာ်က့အဝဲဒၣ်ကသူလၢဝၣ်အတဲတဘၣ် ဖဲန့ၣ်ကဝၣ်ဝၣ်တဝဲတဲတဘၣ်, ဒ်လဲၣ်ဒ်လဲၣ်, မ့ၢ်တၢ်တခါလၢ ပဖးအီၤဒီး ကဲထီၣ်တၢ်သးခု လၢအပျဲၢ်အဘီၣ်သ့ၣ်တဖၣ် စူၢ်က့ၤနာ်က့ၤတၢ်တဘျီဃီဂၤ 3000 အဃိသတးအိၣ်ဖှိၣ်သ့ၣ်တဖၣ်ရၤလီၤက့ၤသး, အအံၤမ့ၢ်ဝဲဒၣ်အဃိတနံၤတၢ်အိၣ်ဖှိၣ်န့ၣ် ပတဲရၤလီၤသးန့ၣ် နလဲၤပာ်တ့ၢ်ဘူၣ်ယဲၢ်ဆံဘၣ်သ့, တၢ်အပျဲၢ်အဘီၣ်စးထီၣ်တူၢ်လိာ်သးလၢဘူၣ်ယဲၢ်ဆံဖဲန့ၣ်, အဃိန့ၣ်တနံၤလၢခံလၢခံဘၣ်မ့ၢ်တဘၣ်ဆိ, ပကပာ်သူၣ်ပာ်သးဝဲစ့ၢ်ကီးတၢ်မနုၤလဲၣ်, တချုးလၢဖိသၣ်အမုၢ်နံၤ တနွံညါဖိသၣ်အမုၢ်နံၤ တချုးလၢဖိသၣ်အမုၢ်နံၤ တနွံပကဘၣ်ဒၣ် Pentecostal ပဘၣ်ဒၣ်ဘူၣ်ယဲၢ်ဆံနံၤသ့လီၤ. အဂ့ၢ်ဒ်လဲၣ် မ့ၢ်တၢ်ဂ့ၤလီၤ တၢ်ဒုးသ့ၣ်နီၣ်ထီၣ်က့ၤ ကစၢ်အ အကလုၢ်ကထါလၢလုၢ်မၤတၢ်အဆၢဖးဒိၣ်ခံန့ၣ်လီၤ. ကဲအကတၢၢ်တထံၣ် ပထံၣ်ဘၣ်တၢ်မနုၤလဲၣ်, ပထံၣ်ဘၣ်ဒၣ် ပှၤလၢဒိးန့ၢ်တၢ်စိတၢ်ကမီၤတဖၣ် လုၢ်လၢ်ဒီးတၢ်မၤနီၤ, တၢ်လၢလုၢ်လၢ်န့ၣ်အကျင့်, တၢ်မၤန့ၣ်မ့ၢ်တၢ်လၢမၤဝဲဒၣ်. အဃိတနံၤအံၤတၢ်တခါလၢအကျင့်န့ၢ်လံမး အဝဲန့ၣ်တမၤဘၣ်နိၣ်တသ့, ပှၤတနီၤနီၤန့ၣ်မ့ၢ်ပလီၢ်န့ၣ် ကဘၣ်လဲၤတၢ်ဟးလီၢ်န့ၣ် အကျင့် အန့ၣ်န့ၣ် နလဲၤမၤပျက်ကွက်တန့ၢ်ကါဒီး တချ့ထဲသိး မ့ၢ်လဲၤန့ၣ်ကဘၣ်လဲၤဝံၤ တနီၤနီၤန့ၣ် မ့ၢ်အိၣ်ဘၣ် coffee တခွး အန့ၣ်အကျင့်. အဃိန့ၣ်တနံၤညါအံၤ လုၢ်လၢ် အအံၤ မ့ၢ်ပှၤတနီၤနီၤန့ၣ် ဂဲၤဆၢထၢၣ်တဖးဘၣ်လံာ်စီဆှံဃိ အိၣ်တသ့ဘၣ် အန့ၣ်အကျင့်. အဃိနမ့ၢ်မၤန့ၣ်ဒီးကဲထီၣ်အကျင့်. အဃိပကထံၣ်ဘၣ်တုၤပှၤလၢအဒိးန့ၢ်သးစီဆှံစိကမီၤလံန့ၣ် အဝဲသ့ၣ်တဖၣ်လုၢ်လၢ်လၢအမၤဝဲန့ၣ်မ့ၢ်တၢ်မနုၤလဲၣ်. ပကကွၢ်ဝဲဒၣ်လၢလံာ်မၤတၢ်အဆၢဖးဒိၣ် 2 အဆၢဖိ 42 ဒီးတုၤလၢ 47 န့ၣ် ပတၢ်ကလဲၤတၢ်ဟီ အစ့ပံးတၢ်နီၤ ပဝဲဒၣ်တနၣ်ရံၣ်တီၢ်ပူၤမၤလိလံာ်မၤတၢ်အဆၢဖးဒိၣ် 2 ဒီတဆၢ ခဲလၢာ်မ့ၢ်တပာ်နာ်က့လီၤ. ဖဲပကြၢးမၤန့ၢ်ဒ်သိးပမၤန့ၢ်ဒီး ကဲပကွၢ်စၢ်တၢ်မနုၤလဲၣ် လံာ်မၤတၢ်အဆၢဖးဒိၣ် 2 အဆၢဖိ 42 တုၤလၢ 47 န့ၣ်တဲဒၣ်လဲၣ်. ဒီးအဝဲသ့ၣ်တဖၣ်န့ၣ် အိၣ်ဝဲတဘိယူၢ်ဃီလၢပှၤတၢ်မၢဖိတၢ်သိၣ်တၢ်သီအပူၤ, ဟါ, တၢ်တခါအံၤဒုးမ့ၢ်တၢ်ဂံၢ်တၢ်ဘါလီၤ. တနံၤအံၤတၢ်အိၣ်ဖှိၣ်သရၣ်တဲအပျဲၢ်တဘီၣ်တကနၣ်နီတဂၤအံၤ, ဘၣ်ဆၣ်လၢန့ၣ်တၢ်မနုၤလဲၣ်, တၢ်မၢဖိတဲတဘီဒီးဘၣ်မနုၤလဲၣ်, အိၣ်ဝဲလၢတၢ်သိၣ်တၢ်သီအပူၤလီၤ. ဒီးတကးဒံးဘၣ် လၢတၢ်ရ့လိာ် တၢ်လီၤဖးဒိၣ်ဘၢ တၢ်မၤသကိးတၢ်, ဒီးတဂၤတခါမနုၤလဲၣ်, လၢတၢ်စိာ်ဘျဲကိၣ်, အခီပညီန့ၣ် တၢ်ရ့လိာ်မုာ်လိာ်လၢအီၣ်ဘူၣ်စီဆှံန့ၣ် စိာ်စိာ်လ့ၤလ့ၤလီၤ. ဒီးတကးဒံးဘၣ်, ဒီးတၢ်ဘါထုကဖၣ်အပူၤလီၤ. ပဆၢဖး, ဒီးတၢ်လီၤလိၢ်လီၤလး, ဒီးတၢ်ပနီၣ်လီၤလးမၤအသး အါမံၤလၢပှၤတၢ်မၢဖိတဖၣ်အစုပူၤ သရၣ်တဖၣ်ဘၢ, လၢတၢ်မၢဖိအစုပူၤ အပျဲၢ်အဘီၣ်ကဒဲကဒဲဘါထုကဖၣ်တၢ်လီၤလးမၤအသးလီၤ. အအံၤမ့ၢ်ဝဲဒၣ် တၢ်လီၤလးအပနီၣ်တခါလၢအပျဲၢ်အဘီၣ်သ့ၣ်တဖၣ် အလုၢ်အလၢ် ကဲထီၣ်အလုၢ်အလၢ်. ဒီးတကးဒံးဘၣ် ဆၢဖးဂီၤတဲလဲၣ်, ဒီးတၢ်သူၣ်ပျံၤသးပျံၤလီၤဘၣ်လၢပှၤအသးကိးဂၤဒဲးလီၤ. ဒီးပှၤလၢအစူၢ်က့ၤနာ်က့ၤခဲလၢာ်န့ၣ် အိၣ်လၢအလီၢ်တပူၤဃီ, ဒီးပာ်ဃုာ်အတၢ်ခဲလၢာ်လီၤ. ပှၤစူၢ်က့ၤနာ်က့ၤတၢ်အိၣ်လၢအလီၢ်တပူၤဃီ, အိၣ်လၢတၢ်တရိးပူၤ. တနံၤညါအံၤအဝဲသ့ၣ်ပာ်ဖှိၣ်သးလၢတရိးပူၤ, တၢ်လီၢ်တပူၤဃီ လၢကစၢ်ယွၤအမဲာ်ညါအဃိသတး ကစၢ်တဲတၢ် ယဟံၣ်ကဘၣ်တၢ်ကိးလၢတၢ်ထုကဖၣ်အဟံၣ်န့ၣ် လၢတၢ်မၢဖိအစိၤလၢထီၣ်ပှဲၤထီၣ်ညါကနး အိၣ်လၢတၢ်လီၢ်လၢတၢ်ထုကဖၣ်အလီၢ်. ဒီးတကးဒံးဘၣ် ပကထံၣ်ဘၣ်တဲမလဲၣ် ဒီးဆါကွံာ်အတၢ်ဖိတၢ်လံၤ ဒီးအစုလီၢ်ခီၣ်ခိၣ်, ဒီးနီၣ်ဟ့ၣ်ပှၤခဲလၢာ် ပှၤဖီၣ်ဒိၣ်ဘၢဘၢန့ၣ်, အိၣ်ဒၣ်ထဲ ပတဂၤတဂၤနီၣ်ဟ့ၣ်လီၤအသး, ဖဲအန့ၢ်တၢ်အလီၢ်အိၣ်ဝဲအသိးန့ၣ်လီၤ. ဒီးအိၣ်ဒၣ်တၢ်လၢအသးတဖျၢၣ်ဃီ, လၢတၢ်လုၢ်ဟံၣ်ပူၤသ့သ့တနံၤ, မ့ၢ်ဝဲပတၢ်ဒ်ရှဲ, ဘါယွၤဝံၤဃ့ၢ်ကဒံ လၢခံမၤဟဲက့ၤဟံးအသဒၢမုၢ်လၢလီၢ်ခံလီၤ. နီၢ်ယံာ်ယံာ်ထီၣ်ဘျီန့ၣ်, နလဲၤနှုတ်ဆက်လၢသရဲၣ်ဒီးမၤမးထဲကွၢ်နၤက့ၤလံတဖၣ်, ဆံဆါမ့ၢ်ဘၣ်လဲၤခိးတၢ်လၢသရဲၣ်ဖးဒိၣ်တဘ့ၣ်ဝဲ, ဘါယွၤဝံၤဃ့ၢ်ကဒံ လံတခါ ဘါယွၤဝံၤအိၣ်လၢတၢ်မၤကၠိဒီနံၤ အဃိသတးပတၢ်လဲၤလီၤဆီသးလံတခါန့ၣ်, ဘါဒီးလံဧါန့ၣ် တဒိးဒဲလဲၣ် ဘါယွၤဆူၣ်နၤလဲၣ် လံတဖုအံၤန့ၣ်ဘၣ်မလဲၣ် တက့ၤနီတဘျီလၢသရိာ်စိမိၤပူၤ, အတၢ်လီၤဆီလိာ်သး, အဃိအဝဲသ့ၣ်တၢ်မုာ်ဘၣ်လၢကစၢ် သရၣ်မၤန့ၢ်သးစီဆှံန့ၣ် ဝဲပတမၤန့ၢ်သးစီဆှံန့ၣ်, နဲစီၣ်လၢလံာ်စီဆှံလီၤဒ်တန့ၢ် ကဘၣ်မ့ၢ်သးစီဆှံ, သးစီဆှံ ဖဲန့ၣ်ပကထံၣ်ဘၣ်အဃိန့ၣ် တနံၤအံၤသးစီဆှံဒ် နတမၤန့ၢ်တသ့ဘၣ်, အိၣ်လၢတၢ်လုၢ်ဟံၣ်ပူၤသ့သ့တနံၤ, တၢ်လၢသ့သ့တနံၤအခီပညီန့ၣ် အိၣ်ဝဲဒၣ်ဘူးဘူးတံၢ်တံၢ်ဒီးကစၢ် ဖဲစီၤကစၢ်ခရံာ် ဖဲစီၤပ့းတရူးဒီးစီၤအၤဒြ့ စီၤယိၤဟၣ်သးပှၢ်တဲ အန့ၣ်န့ၣ်မ့ၢ်ဒၣ်ယွၤအသိဖိလၢကဟဲလုၢ်ထီၣ် ဖဲန့ၣ်ကစၢ်လံာ်စီဆှံတဲ, ဒီးအဝဲသ့ၣ်လဲၤအိၣ်ဒီးသ့သ့နံၤ, သ့သ့တနံၤ, အခီပညီတၢ်လၢသ့သ့နံၤ တမ့ၢ်လဲၤအိၣ်လၢအဟံၣ်ခီၣ်ထံးဘၣ်, လဲၤအိၣ်လၢအဃၢၤ လဲၤကတိၤတၢ်ဒီး လဲၤရ့လိာ်မုာ်လိာ်သးဒီး လဲၤမၤဘၣ်ထွဲသး အဃိသတးန့ၣ် အဝဲသ့ၣ်အိၣ်ဖဲသ့သ့တနံၤန့ၣ်တၢ်မနုၤလဲၣ်, မ့ၢ်ပှၤသ့ၣ်တဖၣ်လၢအိၣ်လၢသရိာ်စိမိၤထံၣ်တၢ်မနုၤအလိၤလဲၣ်, မၤဘါထုကဖၣ်စၢၤတၢ်မနုၤလဲၣ်, တမ့ၢ်ဟဲအိၣ်ဒီးဆ့ၣ်နီၤဒၣ်အတၢ် အိၣ်ဒၣ်အတၢ်, မ့ၢ်ပှၤသ့ၣ်တဖၣ်လၢကွၢ်ဒၣ်တၢ်လိၣ်မနုၤလဲၣ်, ဒီးအဝဲသ့ၣ်မၤသကိးတၢ် ဒီးကစဲးဖး ဒီးစိာ်ဘျဲ ကိၣ်လၢတဟံၣ်ဘၣ်တဟံၣ်အပူၤ, ဟးရ့လိာ်မုာ်လိာ်သး home sweet home စဲး မၤက COVID ခါအစ့ပံးဖးဒိၣ် သရၣ်မုၣ်မူခိၣ်ကျဲၤနံၤဖး ဘါယွၤဟံၣ်တဖျၢၣ်ဖျၢၣ်က့ၤတၢ်ဟါမၢ်အံၤ, Zoom family worship ဟါမၢ်လံ အဃိသတးန့ၣ် တဘျီဘျီဒီး ဂ့ၤအီၤတမံၤ တဂ့ၤအီၤတမံၤ, နကဟးဘါယွၤဟံၣ်ဒီးဝဲတဲမနုၤကီ အရ့ဘျီဝံၤတၢ်လဲၣ်, ဒီးတၢ်စူၤလီၤပိာ်ဆိ, အဃိသတးန့ၣ် တနံၤအံၤ အဝဲသ့ၣ်တဖၣ်ဟးအီၣ်ဘူၣ်လၢထံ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  ဒီးတကးဒံးဘၣ်, ဒီးဒိးန့ၢ်တၢ်အီၣ်တၢ်အီလၢ အသူၣ်ခုသးခု, အီၣ်တၢ်သးခုနၤ, ပှၤတဖုဝဲအီၣ်တၢ်ဝံၤဒီးတၢ်မနုၤလဲၣ်, ဟ့ၣ်နတၢ်တဘဲၣ်, အီၣ်တၢ်ဝံၤအသးတမံန့ၣ် မ့ၢ်ဒၣ်ပဝဲသ့ၣ်တဖၣ်လီၤ. အီၣ်တၢ်ဝံၤဒီးအါလါ ယမ့ၢ်အီၣ်ယဝ့ၢ်ကထီၣ် အိၣ်ဒံးတနီၤဒံး, နဝ့ၢ်ထီၣ်ထီန့ၣ် နအီၣ်ကစၢ်ယွၤဘျုး စံးဘျုးကစၢ်ယွၤ နဒိၣ်တၢ်ဂ့ၤထီၣ်ဂ့ၤထီၣ်လီၤ. အကဲအီၤပှၤတဖုအီၣ်တၢ်သးခုနၤ, နအီၣ်တၢ်နဘၣ်သးခု, ဒီးအသူၣ်လိၤအသးလိၤလီၤ, ပိာ်ဆိကတၢၢ်န့ၣ်လီၤ. အီၣ်တၢ်ဒီးအသူၣ်လိၤအသးလိၤန့ၣ် တၢ်တခါအံၤန့ၣ် ဒ်သိးစီၤမဖံးဘိၡ့ၣ်န့ၣ် အဝဲအီၣ်တၢ်ဆိၣ်ဂ့ၤဒီးသ့ၣ်ညါတၢ်ဆိၣ်ဂ့ၤကစၢ်, အဝဲသ့ၣ်တဖၣ်စ့ၢ်ကီးတၢ်မနုၤလဲၣ်, အီၣ်တၢ် ဒီးအဝဲသ့ၣ်အသးဘျၢနၤ, သးဘျၢ, ဒီးအဂၤတခါဟဲလံ, 47 န့ၣ် သးဝံၣ်ယွၤ, တသးဝံၣ်တၢ်ဘၣ်နီၤ. အဃိန့ၣ် သရၣ်တဂၤကွဲးဒၣ်, နစံးနးလီၤလၢနသးဝံၣ်ခံ G ဖိ, နသ့ၣ်နၤလၢနသးဝံၣ်ခံ A ဖိ, မ့ၢ်ထီၣ်န့ၣ်န့ၣ် ယသးဝံၣ်တန့ၢ်ဘၣ်, မ့ၢ်လီၤန့ၣ်န့ၣ် ယသးဝံၣ်တသီၣ်ဘၣ်, တဘၣ်စံးနးထဲနကံတဂ့ၤ, စံးနးလၢနသးဝံၣ်စံးထီၣ်ပတြၢၤကစၢ်ယွၤ, မ့ၢ် any key, အဲၣ်ဒိးတဲဒၣ်တၢ်မနုၤလဲၣ်, နဘၣ်အပျီၢ်မ့ၢ်ဂ့ၤ, နဘၣ်အမုာ်မ့ၢ်ဂ့ၤ အဖှီၣ်မ့ၢ်ဂ့ၤ စံးထီၣ်ပတြၢၤကစၢ်လၢနကလုၢ်လၢအသီၣ်သ့. အဃိန့ၣ် ပကထံၣ်ဘၣ်ဝဲတသးဝံၣ်တၢ်တမ့ၢ်ဘၣ် သးဝံၣ်ယွၤ လၢတနံၤအံၤဘၣ်ပျီက့ၤ, ခဲအံၤပကနၢ်ဟူဘၣ်ပှၤသးဝံၣ်ယွၤ, ပတဲဒ်ယိၤကနဲအီၤ ကတဲဟ့ၣ်တၢ်တလၢမ့ၢ် ပျီတၢ်တလီၢ်အိၣ်တၢ်ဖိ, ခဲအံၤပကနၢ်ဟူဘၣ်တၢ်သးဝံၣ်ယွၤ, လၢမတၤလၢ နီၢ်လံာ်စီဆှံအီၤကွဲးဃာ်ဒ်လီၤန့ၣ်, သးဝံၣ်ယွၤ, ဒီးဘၣ်ဘျုးလၢပှၤဂီၢ်မုၢ်ခဲလၢာ်လီၤ. တၢ်တဖုကဲထီၣ်တၢ်ဆိၣ်ဂ့ၤဒီတဖုန့ၣ်, ဒီးပှၤတုၤလၢတၢ်အုၣ်က့ၤခီၣ်က့ၤအီၤတဖၣ်န့ၣ် ယွၤပာ်ဖှိၣ်က့ၤဝဲလၢတၢ်အိၣ်ဖှိၣ်အပူၤသ့သ့တနံၤလီၤ. တၢ်ကတိၤသ့သ့တနံၤလီၤ, သ့သ့တနံၤလီၤ ဖဲအိၣ်တဘျုးဘီညါ ပှၤလၢတုၤလၢတၢ်အုၣ်က့ၤခီၣ်က့ၤ အခီပညီသ့ၣ်ညါလီၤသးလၢ မ့ၢ်ပှၤလၢမၤန့ၢ်တၢ်အုၣ်က့ၤခီၣ်က့ၤလံန့ၣ် က့ၤတုၤလၢတၢ်အိၣ်ဖှိၣ်ဒီး ကဲထီၣ်တၢ်အိၣ်ဖှိၣ်တဖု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 ဒီး တၢ်အိၣ်ဖှိၣ်ရၤလီၤသးအဃိ တနံၤအံၤနလဲၤသးပ့ၤနီၣ် ဘူး 50 ဘၣ်သ့, တၢ်အိၣ်ဖှိၣ်စးထီၣ်သးန့ၣ်မ့ၢ်ဒၣ်ဘူး 50 န့ၣ်, အဃိန့ၣ် တနံၤအံၤပဝဲသ့ၣ်တဖၣ် အဝဲသ့ၣ်မုာ်လၢသရိာ်ပူၤနီၤ မုာ်လၢသရိာ်ပူၤ ဒီးတကးဒံးဘၣ် မၤဂ့ၤမၤစၢၤတၢ်လၢသရိာ်ပူၤ, ပကထံၣ်ဘၣ်ဒၣ်ဖဲအဃိသတးန့ၣ် တုၤပတဲဒၣ်ဘူး 50 လံန့ၣ် တၢ်အရ့ဒိၣ်ကတၢၢ်န့ၣ် ပိာ်လၢဟီၣ်ခိၣ်ချၢအံၤ, တၢ်နုာ်လၢဟီၣ်ခိၣ်ချၢမးတမ့ၢ်မူခိၣ်ဒ်န့ၣ်, နုာ်လၢဟီၣ်ခိၣ်ချၢအံၤန့ၣ် ပကအိၣ်ဒီးတၢ်စိတၢ်ကမီၤ, ပကအိၣ်ဒီးတၢ်ဂံၢ်တၢ်ဘါ လၢပဂဲၤဆၢထၢၣ်လၢတၢ်အၢတၢ်သီအပူၤကန့ၢ်အဂီၢ် ဘူး 50 လၢမ့ၢ်ဒၣ်သးစီဆှံစိကမီၤဟဲလီၤဝဲဒၣ်အလီၢ်, တနံၤညါလၢတၢ်အိၣ်ဖှိၣ်စးထီၣ်ရၤလီၤသးအလီၢ်န့ၣ် နသးပ့ၤနီၣ်တသ့ဘၣ်အသိးန့ၣ်, တနံၤညါအံၤပဝဲသ့ၣ်တဖၣ်စ့ၢ်ကီး ပကဘၣ်ပာ်ဖှိၣ်ပသးလၢတၢ်သးတဖျၢၣ်ဃီ လၢတၢ်သဂၢၢ်ကစၢ်ယွၤဒီး ဒုးလၢထီၣ်ပှဲၤဒီးကလုၢ်ကထါ ဒ်သိးပကဒိးန့ၢ်တၢ်စိတၢ်ကမီၤတၢ်ဆီတလဲဘၣ်ကမၤအသးန့ၣ်, တနံၤညါအံၤ တၢ်ဃူတၢ်ဖိး တၢ်သးတဖျၢၣ်ဃီ တၢ်မုၢ်လၢ်ကစၢ်ယွၤကမၢပှၤတၢ်မနုၤလဲၣ်, လၢယွၤအလၤကပီၤကိးဖျါထီၣ်က့ၤဘူး 50 အနံၤန့ၣ် မ့ၢ်တၢ်လၢပဘၣ်ပာ်ဖှိၣ်ထီၣ်က့ၤပသး, အဃိန့ၣ် တနံၤညါအံၤ လၢပထံပကီၢ်ပူၤဘူး 50 မုၢ်နံၤမ့ၢ်တအိၣ်ဒံးဘၣ်ဆၣ်, တနံၤညါအံၤကစၢ်အကလုၢ်ကထါပူၤဒုးအိၣ်, တမ့ၢ်လၢပှၤကညီသးမၤမးဘၣ်, သ့သ့တနံၤလၢသရိာ်စိမိၤပူၤ, သ့သ့တနံၤလၢတၢ်မၤဂ့ၤတၢ် အအံၤမ့ၢ်ဒၣ် ဘူး 50 ပနီၣ်လၢတၢ်မၤသကိးတၢ်လၢစိၤဆၢကတီၢ်န့ၣ်လီၤ. အဃိန့ၣ် တနံၤညါအံၤခဲလၢာ် လၢလံာ်မၤတၢ်အဆၢဖးဒိၣ် 2 ပူၤခဲလၢာ် ပမ့ၢ်တဖးဘၣ်ဆၣ်, လၢဘၣ်ထွဲဒီး ပမၤလိသကိးကစၢ်ကလုၢ်ကထါဒ်ယနာ်သပှၢ်ကတၢၢ်လၢ ပကမၤန့ၢ်ဒၣ်ဘူး 50 မ့ၢ်တၢ်မနုၤလဲၣ်, မ့ၢ်ဒၣ်ကစၢ်ယွၤတူၢ်တၢ်လၢပဂီၢ်, ညိကွံာ်တၢ်ခဲလၢာ်လံ, ပှ့ၤက့ၤပှၤဝံၤလံ, ဘၣ်ဆၣ် အဝဲဒၣ်မၤလီၤတ့ၢ်ပှၤ, သုမ့ၢ်ဒိးန့ၢ်သးစီဆှံမး အဃိသတးအပျဲၢ်အဘီၣ်သ့ၣ်တဖၣ်ခီဝဲဒၣ် လၢကစၢ်ယွၤကမၢပှၤလၢတၢ်ဂ့ၢ်မနုၤလဲၣ်. အဝဲသ့ၣ်တဖၣ်ဒ်သိးကစၢ်ယွၤကပာ်ဂၢၢ်ပာ်ကျၢၤဝဲသ့ၣ်အသးမုၢ်စီဆှံဒီး အဝဲသ့ၣ်တဖၣ်ကရၤလီၤသးလၢဟီၣ်ခိၣ်ဒီတဘ့ၣ်အဃိန့ၣ်, တနံၤညါအံၤ တုၤပှၤတဲပှၤဘူး 50 န့ၣ် တၢ်မနုၤလဲၣ်န့ၣ် ပဝဲသ့ၣ်တဖၣ် ပမ့ၢ်သ့ၣ်ညါ ဒီးပမ့ၢ်မၤသကိးတၢ်လံ ဘူး 50 ခရံာ်ဖိ လၢတနံၤညါအံၤ တမ့ၢ် Pentecostal ပှဲၤဘၣ်နီၤ, Pentecostal ပှၤသးသးတဘၣ်ဃးဒီးပဝဲပလံာ်စီဆှံတခါအံၤဘၣ်. အဝဲသ့ၣ်ယုၢ်ဝဲအမံၤလီၤ. မ့မ့ၢ်ပဝဲသ့ၣ်တဖၣ်ဒီး မ့ၢ်ဝဲဒၣ် ဘူး 50 လၢလံာ်စီဆှံ လံာ်မၤတၢ်အဆၢဖးဒိၣ် 2 သိၣ်လိပှၤလီၤ. အဃိပဝဲသ့ၣ်ကိးဂၤဒဲးစ့ၢ်ကီးန့ၣ် မ်သးတမံၤ လၢအိၣ်ဒီးတၢ်မၢဖိလၢပျၢၤသ့ၣ်တဖၣ် လၢတပာ်ထီၣ်ထီသးဘၣ် မၤသကိးတၢ်လၢတၢ်သးတဖျၢၣ်ဃီ ဒီးဒိးန့ၢ်ဝဲဒၣ်တၢ်စိတၢ်ကမီၤလၢကစၢ်ယွၤဟ့ၣ်လီၤ ဒိးန့ၢ်ဝဲဒၣ်ဒီးတၢ်ဆီတလဲဖးဒိၣ်မၤအသးအသိးန့ၣ်, တနံၤအံၤပကပာ်သူၣ်ပာ်သးက့ၤ ပဝဲလၢအမ့ၢ်ဝဲဒၣ် ယွၤအတၢ်မၢဖိသ့ၣ်တဖၣ်လၢကစၢ်ယွၤမၤဂၢၢ်မၤကျၢၤက့ၤတၢ်အၢၣ်လီၤလၢလဲၤလၢဟီၣ်ခိၣ်ဒီဘ့ၣ်, ဒီးစံၣ်တဲၤတဲလီၤသးခုကစီၣ် လၢကစၢ်ယွၤဟ့ၣ်လီၤသးစီဆှံ အတၢ်လီၢ်လၢပအိၣ်လၢခရံာ်တၢ်အိၣ်ဖှိၣ်သ့ၣ်တဖၣ်အံၤန့ၣ်, မ်ပကပာ်ဖှိၣ်သကိး, မၤသကိး, ကျဲးစၢးသကိး, မုၢ်တနံၤတၢ်လီၤလးဖးဒိၣ်ကမၤဝဲဒၣ်လၢပအိၣ်လၢကစၢ်ယွၤအဂၢၢ်ပူၤလၢကစၢ်ယွၤမၤသကိးတၢ်ဒီးပှၤလၢအပာ်ဖှိၣ်သးတဖျၢၣ်ဃီန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤတနံၤအံၤကစၢ်အကလုၢ်ကထါလၢပမၤလိဘၣ်ဒီးပဝဲသ့ၣ်တဖၣ်ကိးဂၤဒဲးလၢနၢ်ဟူကစၢ်အကလုၢ်ကထါန့ၣ်တက့ၢ်. တၢ်ဘျုးဒိၣ်မးလီၤ.